ဟ့ၣ်ယွၤလၢတၢ်လၤကပီၤ ကြၢးဒီးမံၤဘါထီၣ်လၢတၢ်စီဆှံအဃံအလၤတက့ၢ်. အသိးန့ၣ်ဒီးတနံၤညါအံၤ အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ် ဒီးပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ဒီးပကစံးဘျုးစံးထီၣ်ပတြၢၤသကိးကစၢ်ယွၤ ခီဖျိလၢတၢ်ကတိၤဖိလၢအဆိကတၢၢ် ပကစံးသကိးလၢမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မးလၢတနံၤညါအံၤ ပကဒိးန့ၢ်ကဒီးမုၢ်နံၤအသီကဒီးတနံၤ လၢကစၢ်ယွၤကတဲာ်ကတီၤဒီးဟ့ၣ်ပှၤ, ဒီးတကးဒံးဘၣ် တနံၤညါအံၤလီၤဆီဒၣ်တၢ် ပဝဲပမိၢ်တၢ်အိၣ်ဖှိၣ်အံၤန့ၣ်ဒီး ပအိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ် စးထီၣ်လၢအခဲအံၤ ပစးထီၣ်လံ ဒီးတုၤလၢ 12 နၣ်ရံၣ် အိၣ်ဘၣ်လၢကစၢ်အပူၤ ကစၢ်ဟ့ၣ်ပဝဲဒၣ်သ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢ ပကဒုၣ်ဘၣ်တၢ်အီၣ် ဒီးဘါထုကဖၣ်ဘၣ်တၢ်အဃိဒီး စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတကးဒံးဘၣ် ပစံးဘျုးကစၢ်ယွၤဒိၣ်မးလၢပအိၣ်ဒီး ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်ဒီးပဝဲဒၣ်သ့ၣ်တဖၣ်လၢသးတဖျၢၣ်ဃီ အဃိဒီးပစံးဘျုးကစၢ်ယွၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပသးခုဒီးစံးဘျုးက့ၤကစၢ်ယွၤ လၢကစၢ်ယွၤအတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် မုၢ်နံၤမုၢ်သီမ့ၢ်ဂ့ၤ, တၢ်ဆၢကတီၢ်မ့ၢ်ဂ့ၤ, တၢ်မူအသါမ့ၢ်ဂ့ၤ, ဒီးတၢ်ခဲလၢာ်ခဲဆ့သ့ၣ်တဖၣ်မ့ၢ်ဂ့ၤအဃိဒီး ပစံးကစၢ်လၢတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဒီဝဲၢ် ဒီးယွၤအပှၤမုၣ်ကိးဂၤဒဲး လၢအိၣ်လၢဖဲအံၤမ့ၢ်ဂ့ၤ, လၢတၢ်လီၢ်အါတီၤမ့ၢ်ဂ့ၤ, လီၤဆီဒၣ်တၢ် ဒီပုၢ်ဝဲၢ်လၢဘူၣ်သကိးဘါသကိးတၢ် လၢထံဂၤကီၢ်ဂၤ လၢထံဆၢကီၢ်ဆၢသ့ၣ်တဖၣ်, ဒီးဘါသကိးတၢ်လၢ Zoom အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, တၢ်ဘျုးဒိၣ်မးလီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါသုကိးဂၤဒဲးထူထူတီတီန့ၣ်တက့ၢ်. ဒ်န့ၣ်အသိး သးအိၣ်ဆၢဂ့ၤဆၢဝါဘၣ်သုဝဲကိးဂၤ လၢဂီၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဆၢကတီၢ်မ့ၢ်တဒ်သိးသိးဘၣ်ဆၣ်သနာ်က့ဒီး ပအိၣ်လၢကစၢ်အပူၤလၢဆၢကတီၢ်ခဲအံၤန့ၣ် မ့ၢ်တၢ်တမံၤဃီန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပသးခုလၢပအိၣ်ဘၣ်လၢကစၢ်အပူၤအဃိန့ၣ်လီၤ. ဒီးခဲအံၤ ပကဘါထုကဖၣ် ကွဲမုာ်ကစၢ်ယွၤ ဒီးပကဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်အစုပူၤ, ဒီးပကစးထီၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နဟ့ၣ်ပှၤတၢ်အါမးန့ၣ်လီၤ. နဟ့ၣ်ပှၤမုၢ်နံၤမုၢ်သီ, နဟ့ၣ်ပှၤတၢ်ဆၢကတီၢ်သ့ၣ်တဖၣ်, နဟ့ၣ်ပှၤတၢ်မူအသါ, နဟ့ၣ်ပှၤမိၢ်ပၢ်ဖံဖုသ့ၣ်တဖၣ်, နဟ့ၣ်ပှၤဒီပုၢ်ဒီဝဲၢ်, နဟ့ၣ်ပှၤတၢ်အိၣ်ဖှိၣ်သရၣ်, နဟ့ၣ်ပှၤလၢဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ်, ဒီးအဒိၣ်ကတၢၢ်န့ၣ် ကစၢ်ယွၤ, ကစၢ်သးဘိယွၤဧၢ, နဟ့ၣ်ပှၤလၢတၢ်ကူၣ်သ့ကူၣ်ဘၣ်, နဟ့ၣ်ပှၤလၢတၢ်သ့ၣ်ညါသ့ၣ်တဖၣ်, နဟ့ၣ်ပှၤလၢနကလုၢ်ကထါတၢ်မ့ၢ်တၢ်တီအဃိဒီး တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤဃၣ်န့ၣ်တက့ၢ်. တနံၤညါအံၤ ပသးခုဒိၣ်မးလၢပအိၣ်ဘၣ်လၢကစၢ်အပူၤအဃိန့ၣ်လီၤ. တၢ်လီၢ်အါပူၤ မ့ၢ်တၢ်လီၢ်လၢအဂ့ၤဘၣ်ဆၣ်သနာ်က့ဒီး, တနံၤညါအံၤတၢ်လီၢ်လၢမ့ၢ်ဝဲဒၣ် ပအိၣ်လၢကစၢ်ယွၤအပူၤအံၤန့ၣ် မ့ၢ်တၢ်လီၢ်လၢအဂ့ၤကတၢၢ်, ဒီးအဘံၣ်အဘၢကတၢၢ်, ဒီးမ့ၢ်တၢ်လီၢ်လၢဟ့ၣ်ပှၤတၢ်သးမံအန့ၢ်ကတၢၢ်, ဒီးမ့ၢ်တၢ်လီၢ်တမံၤလၢအဆှၢပူဆှၢဖျဲးပှၤလၢကယဲၢ်မ့ၢ်တၢ်လ့ပစီ သ့ဝဲဒၣ် န့ၢ်ဝဲဒၣ်အဃိဒီး ကစၢ်သးဘိယွၤဧၢ, ပသးခုဒိၣ်မး လၢပအိၣ်ဘၣ်လၢနပူၤလၢဆၢကတီၢ်ဒ်သိးအံၤအဃိန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်တဂီၤအံၤ ပတၢ်ဟဲ ပဟဲဒ်တၢ်အိၣ်သးအမျိုးမျိုးအဖီခိၣ်စ့ၢ်ကီးန့ၣ်လီၤ. ပဝဲတနီၤပအိၣ်စ့ၢ်ကီးဒီးတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, ပဝဲတနီၤပအိၣ်ဒီးတၢ်ကွၢ်ဆၢၣ်မဲာ်လၢအကီအခဲသ့ၣ်တဖၣ်, ပဝဲတနီၤပအိၣ်စ့ၢ်ကီးဒီးတၢ်ဂ့ၢ်အကီအခဲသ့ၣ်တဖၣ်, ဒီးပဝဲတနီၤပအိၣ်စ့ၢ်ကီးဒီးတၢ်ဆူးတၢ်ဆါလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ယွၤပကစၢ်ဧၢ, ပပာ်ထီၣ်လၢကစၢ်အလိၤခဲလၢာ်ခဲဆ့န့ၣ်လီၤ. ဒ်န့ၣ်အသိး ပနီၢ်ခိနီၢ်သးစ့ၢ်ကီး ပဟ့ၣ်အးလီၤလၢကစၢ်အစုပူၤလီၤ. ပတၢ်ဟဲဆူကစၢ်အခီၣ်ထံးမဲာ်ညါ, ပတၢ်အိၣ်လၢကစၢ်အခီၣ်ထံးမဲာ်ညါန့ၣ်ဒီး ကစၢ်သးဘိယွၤဧၢ, သးညီဒီးမၤဖှံထီၣ်က့ၤန့ၢ်ပဝဲဒၣ်သ့ၣ်တဖၣ် လၢတၢ်ဝံတၢ်ယိးအဃၢအစူၢ်သ့ၣ်တဖၣ် ကိးမံၤကိးမံၤဒဲး, ဒီးပကဒိးန့ၢ်က့ၤတၢ်ထူၣ်ဖျဲးတၢ်သူၣ်ခုသးခုအလၢပှဲၤလၢကစၢ်ကတဲာ်ကတီၤန့ၢ်ပှၤမၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, ပဟ့ၣ်လီၤအးလီၤက့ၤတၢ်ဆၢကတီၢ်ခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်ပီးတၢ်လီလၢကစၢ်ဟ့ၣ်န့ၢ်သးပဝဲဒၣ်သ့ၣ်တဖၣ်ခဲလၢာ်အံၤ, ပဟ့ၣ်လီၤအးလီၤက့ၤကဒီးလၢကစၢ်အစုပူၤလီၤ. ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးကလဲၤအသးလၢအဂ့ၢ်အဝီ, ပူၤဖျဲးဒီးတၢ်ဟးဂူာ်ဟးဂီၤ တုၤကျုၢ်မံၤမံၤသ့အဂီၢ်စ့ၢ်ကီးန့ၣ် မၤစၢၤန့ၣ်တက့ၢ်. ယွၤပကစၢ်ဧၢ, ဒီးဒ်န့ၣ်အသိး ကတိၤတၢ်ဒီး ပဝဲယွၤပှၤမုၣ်ကိးဂၤဒဲး, သိၣ်လိ နဲၣ်လိ ပဝဲယွၤပှၤမုၣ်ကိးဂၤဒဲး ခီဖျိလၢ ကစၢ်အကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ်လၢမုၢ်တဂီၤအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး ပၢ်ယွၤဧၢ, သးကညီၤဒီးတူၢ်လိာ်ဒိကနၣ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ယွၤပကစၢ်ဧၢ, တၢ်ရဲၣ်တၢ်ကျဲၤတခါဘၣ်တခါလၢဘၣ်တၢ်မၤအီၤသ့ၣ်တဖၣ်ခဲလၢာ် ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. မ့တမ့ၢ်လၢကစၢ်အဃိ ပမၤတၢ်မနုၤမးတသ့ဘၣ်. မ့တမ့ၢ်လၢကစၢ်အဃိန့ၣ် တၢ်လၢထီၣ်ပှဲၤထီၣ် အိၣ်ထီၣ်ဝဲတသ့တန့ၢ်ဘၣ်လီၤ. ပအၢၣ်လီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီးပၢ်ယွၤဧၢ, သးကညီၤကွၢ်ကပာ်ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်, သးကညီၤတူၢ်လိာ်ဒိကနၣ်ပတၢ်ဃ့ထုကဖၣ်သကွံာ်ကညး, ဒီးပၢဒီးပၢၢ်က့ၤပဝဲကိးဂၤဒဲး ပတၢ်အိၣ်မူသ့ၣ်တဖၣ်အံၤ ဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိပဃ့နၤ, ပစံးဘျုးက့ၤနၤ, ဒီးပဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ်ခဲလၢာ်, ဒီးပကွဲမုာ်နၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ထါသးဝံၣ်လၢပကသးဝံၣ်စံးထီၣ်ပတြၢၤလၢမုၢ်တဂီၤအံၤ, တုၤဃီၤဝဲဒၣ်လၢနီၣ်ဂံၢ် 87 လံန့ၣ်လီၤ. ထါသးဝံၣ်အသီနီၣ်ဂံၢ် 87 န့ၣ်လီၤ. ခိၣ်သလုးတၢ်ဆူၣ်, ခိၣ်သလုးတၢ်ဆူၣ်, တၢ်သးဝံၣ်တယုၢ်ဒုးပသးဝံၣ်ဘၣ်, အဝဲအဆၢန့ၣ်ပသးဝံၣ်န့ၣ်ကလီၤ. အဃိသတးန့ၣ်ဒီး ပကသးဝံၣ်လွံၢ်ဆၢစလၢာ် လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. ခိၣ်သလုးတၢ်ဆူၣ်အသီ 87 အိၣ်ဝဲဒၣ်လွံၢ်ဆၢ, ပကသးဝံၣ်ကိးဆၢဒဲးန့ၣ်လီၤ. ကစၢ်နခိၣ်စီဆှံန့ၣ် တဘျီဘၣ်တၢ်မၤစၢ် လၢခိၣ်သလုးတၢ်ဆူၣ်န့ၣ် ဒ်န့ၣ်ပှၤဒုးနွဲၣ်နၤ, ခိၣ်စီဆှံအလၢပျၢၤန့ၣ် နလၤကပီၤဆံးအါ, ခဲအံၤမၤစီၤလၢသွံန့ၣ် အလၤသးဘိကစၢ် ကစၢ်တၢ်လၢနတုၤန့ၣ် မ့ၢ်တဲဘၣ်ဖိအဘျုး, တၢ်န့ၣ်ဘၣ်မံယဝဲ အံၤတၢ်ဆါတခီနတုၤ ကစၢ်ဖဲအံၤယချံ လီၤယကြၢးတုၤလၢနလီၢ်, ကွၢ်သးကညီၤဘၣ်ယၤဒီး အိၣ်ပိာ်မၤစၢၤယၤလီၤ. လၢကစၢ်အပူၤလီၤစီဆှံ, ယပာ်ခူသူၣ်ယသး, မုာ်သူၣ်မုာ်သးယပှဲၤလံ, ဘၣ်ယိၣ်ဘၣ်ဘီဟါမၢ် ခဲအံၤစၢ်ဧၢ ယဆၢထံၣ်နလၤကပီၤဒိၣ်ဒိၣ်, မ့ၢ်သံလၢနဆူညါ ထံၣ် ရသဟးဆူနအိၣ် ဒ်သိးကစံးပတြၢၤနၤ, ယတၢ်ကတိၤတၢ်လၢ ဘိကတၢၢ်, ဒုးကဲယၤလၢနတၢ်န့ၣ်လီၤစိလီၤဃာ်တက့ၢ်. ယတၢ်အဲၣ်နၤမ့ၢ်ဆိတ့ၢ် ပျဲမူလၢယၤတဂ့ၤ. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါ ထဲတတီၤ ဒ်မုၢ်တဂီၤအံၤတၢ်ကစီၣ်ခဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 စီၤပၤ အဆၢဒိၣ် 1 အဆၢဖိ 9 တုၤလၢ 11 န့ၣ်လီၤ. လံာ် 1 စီၤပၤ အဆၢဒိၣ် 1 အဆၢဖိ 9 တုၤလၢ 11 န့ၣ်လီၤ. ဒီးစီၤအဒိနံယၤမၤသံသိ, ဒီးဂီၤဖံး, ဒီးဂီၤဖံးဖိအဘီၣ်လၢ လၢၢ်စိၤဃ့လ့းအဃၢၤလၢအအိၣ်ဝဲဖဲ ယံၤရိက့လး, ဒီးကိးန့ၢ်အဒီပုၢ်ဝဲၢ်ခဲလၢာ်, စီၤပၤအဖိခွါတဖၣ်, ဒီးယူဒၤအပှၤကညီခဲလၢာ်, စီၤပၤအခ့အပှၤလီၤ. မ့မ့ၢ်ဝံနၤသၣ်, ဒီးစီၤပနၤယၤ, ဒီးပှၤအဆူၣ်တဖၣ်, ဒီးအဒီပုၢ်ဝဲၢ်စီၤၡလိၤမိၣ်န့ၣ် တကိးဘၣ်ဝဲဘၣ်. ဒီးစီၤနၤသၣ်ကတိၤတၢ်ဒီးစီၤၡလိၤမိၣ်အမိၢ်, နီၢ်ပၤသၡ့ဘၤ, ဒီးစံးဝဲဒၣ်, နတနၢ်ဟူဘၣ်လၢနီၢ်ဃးကံၢ်အဖိခွါ စီၤအဒိနံယၤ ကဲစီၤပၤ, ဒီးပကစၢ်စီၤဒၤဝံးတသ့ၣ်ညါဘၣ်. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤယွၤအပှၤမုၣ်ကိးဂၤဒဲး လၢအနၢ်ဟူကစၢ်ကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ, ပှၤလၢခံခီအံၤနီၢ်ပၤလၢကစၢ်ယွၤအကလုၢ်ကထါဒ်န့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလၢအစုပူၤန့ၣ်လီၤ. တနံၤညါအံၤဘၣ်ဃးဒီးတၢ်အိၣ်သး, တနံၤညါအံၤဘၣ်ဃးဒီးပတၢ်မုၢ်လၢ်, တနံၤညါအံၤဘၣ်ဃးဒီးပတၢ်အိၣ်မူဆူညါန့ၣ် ဒိးသန့ၤထီၣ်အသး, ဒီးတနံၤညါအံၤလံာ်စီဆှံတဆၢအံၤဒိၣ်မးန့ၣ်လီၤ. တနံၤညါအံၤကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ် ပကဟံးန့ၢ်အီၤလၢပတၢ်အိၣ်မူပူၤန့ၣ်, မ့ၢ်တၢ်လၢကစၢ်ယွၤ အဲၣ်ဒိးဒုးသ့ၣ်ညါပဝဲသ့ၣ်တဖၣ် တၢ်မၤတ့ၢ်အသး လၢပဝဲသ့ၣ်တဖၣ် ပကလဲၤတၢ်ဒီးကစၢ်ယွၤအဃိန့ၣ်, တချုးလၢပဝဲသ့ၣ်တဖၣ် ပဟံးန့ၢ်ကစၢ်ယွၤကလုၢ်ကထါဒံးဘၣ်ဒီး ပဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢ YouTube channel ခဲလၢာ်မ့ၢ်ဂ့ၤ, ပဝဲလၢအိၣ်လၢသရိာ်စိမိၤပူၤသ့ၣ်တဖၣ် ပဆၢဂ့ၤဆၢဝါလိာ်ကိးဂၤဒဲးပသး လၢနံၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး တဘျီဘျီ ဖဲပမ့ၢ်လဲၤလၢပှၢ်ယိာ်မ့ၢ်ဂ့ၤ, ပမ့ၢ်လဲၤဝဲဒၣ်ဒ်သိးတဖးဒိၣ်သ့ၣ်တဖၣ်အပူၤမ့ၢ်ဂ့ၤ, တၢ်လၢပဝဲသ့ၣ်တဖၣ် ပမ့ၢ်ကိးဝဲဒၣ်တၢ်တခါခါ အဒိကစၢၢ်ဖးဒိၣ်တဖျၢၣ်န့ၣ် ပမ့ၢ်ကိးဝဲဒၣ် ယအဲၣ်နၤ အဝဲဒၣ်အဲၣ်ခိက့ၤဒိဝဲဒၣ် ယအဲၣ်နၤ ယအဲၣ်နၤ. အခီပညီန့ၣ် တနံၤညါအံၤ တၢ်လၢနထံၣ်ထီၣ်အီၤတၢ်န့ၣ် အဝဲဒၣ်က့ၤ feedback က့ၤဝဲဒၣ် ယသးဟ့နၤ, အဝဲက့ၤသိးဝဲဒၣ် ယသးဟ့နၤန့ၣ်လီၤ. အဃိတနံၤညါအံၤ တၢ်လၢပထံၣ်ထီၣ်လၢပပူၤ မ့ၢ်တၢ်မနုၤလဲၣ်, မ့ၢ်တၢ်အရ့ဒိၣ်ဝဲဒၣ်န့ၣ်လီၤ. အဃိပဝဲဒၣ် ပသးလီဝဲဒၣ်စီၤပၤ, ပသးလီဝဲဒၣ် democracy, ပသးလီဝဲဒၣ်တၢ်မုာ်တၢ်ခုၣ်လီၤ. ဘၣ်ဆၣ်တနံၤညါအံၤ တၢ်လၢနထံၣ်ထီၣ်လၢနပူၤအီၤတၢ်မနုၤလဲၣ်. တနံၤညါအံၤ တၢ်အိၣ်လၢပပူၤအါတက့ၢ် ပထံၣ်ထီၣ်ဒၣ် တၢ်အ့န့ပှဲၤပှီၤ, ပထံၣ်ထီၣ်ဒၣ် တၢ်တမုာ်တလၤသ့ၣ်တဖၣ်အဃိန့ၣ် ပကက့ၤနၢ်ဟူဒၣ်တၢ်မနုၤလဲၣ်, တၢ်တမုာ်တလၤသ့ၣ်တဖၣ်န့ၣ်လီၤ. အဃိတဂီၤညါအံၤ ပကမၤလိသကိးတၢ်ဂ့ၢ်ခံခါ, တဂီၤညါအံၤဒ်ပတၢ်ဂ့ၢ်ဒ်ရှဲမးရှဲလီၤ. ပသရၣ်ဟ့ၣ်သါဖးထီၣ်တဂၤ, ပဆိကမိၣ်ဝဲဒၣ်ဘၣ်လီၤ. ပကမၤလိသကိးစီၤပၤခံဂၤ, တၢ်ဂ့ၢ်မိၢ်ပှၢ် စီၤပၤခံဂၤ တၢ်လၢပနၢ်ပၢၢ်ဝဲဒၣ် လီၤတံၢ်လီၤဆဲးတခါန့ၣ် ပှၤ colony သ့ၣ်တဖၣ် လၢမဲာ်ညါမုၢ်နုာ်ထံကီၢ်သ့ၣ်တဖၣ် အဝဲသ့ၣ် strategy လၢအဝဲသ့ၣ် colony ဆဲးဝဲဒၣ်န့ၣ် သူဒၣ်ဝဲဒၣ် strategy သၢခါလၢမ့ၢ်ဒၣ် M သၢဖျၢၣ်, တၢတခါလၢအမ့ၢ်ဝဲဒၣ်တၢ်မလဲၣ် military သုးဖိအစိကမီၤအဂံၢ်အဘါ ဒီးအဝဲသ့ၣ်မၤနၢၤဝဲဒၣ်ထံကီၢ်တဘ့ၣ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 ် ဒ်သိးအဝဲသ့ၣ်တဖၣ်အထံကီၢ်ကဲထီၣ်ဝဲဒၣ် Niue Empire ဒီး strategy ခံခါတခါလၢအဝဲသ့ၣ်စူးကါဝဲန့ၣ်မ့ၢ်ဝဲဒၣ် merchant လၢအမ့ၢ်ဝဲဒၣ်တၢ်ကူၣ်လဲၤမၤကၤ, အခီပညီအဝဲသ့ၣ်ဟဲစိာ်ဝဲဒၣ်ဆူန့ၣ် ဒီးက့ၤစိာ်ဝဲဒၣ်တၢ်လၢပအိၣ်သ့ၣ်တဖၣ် ဒီးအဝဲဒၣ်နုာ်ဝဲဒၣ် strategy ခံခါတခါ, သၢခါတခါလၢအဝဲသ့ၣ်စူးကါဝဲန့ၣ်မ့ၢ်ဝဲဒၣ် mission လၢအမ့ၢ်ဝဲဒၣ်တၢ်စူၢ်တၢ်သးခုကစီၣ်န့ၣ်လီၤ. ဒီးယက့ၤဆိကမိၣ်ကွၢ်က့ၤခဲအံၤ ပှၤမ့ၢ်တဲပှၤ ကီၢ်အ့ကလံးအသုးဖိသ့ၣ်တဖၣ် မ့ၢ်သုထံၣ်ဘၣ်အီၤတဂၤဂၤဒံးဧါန့ၣ် ယတထံၣ်ဘူးလၢသးပှၢ်သ့ၣ်တဖၣ်ဒိကၣ်တၢ်ဂီၤတအိၣ်နါစိၤ, ပတထံၣ်ဘၣ်အဝဲသ့ၣ်တဖၣ် အတၢ်ဟူးတၢ်ဂဲၤစ့ၢ်ကီးလၢၤဘၣ်. ဒ်န့ၣ်အသိး merchants လၢအဝဲသ့ၣ်တဖၣ်စိာ်ဝဲဒၣ် လၢအမ့ၢ်ဒၣ်တၢ်ကူၣ်လဲၤမၤကၤစ့ၢ်ကီး, မုၢ်မဆါတနံၤညါအံၤ ပတသ့ထံၣ်ဖျါလၢအန့ၣ် ဒ်သိးအဝဲသ့ၣ်စိၤဆၢကတီၢ်လၢၤဘၣ်. တၢ်လၢအမူတုၤခဲအံၤအိၣ်အနံၣ် 200 ဘျဲၣ်လံလၢပထံပကီၢ် ပမ့ၢ်ကွၢ်ဒၣ်လၢ Anglican သ့ၣ်တဖၣ် RC သ့ၣ်တဖၣ် အနံၣ်လၢ 400 ဃၣ်ဃၣ်လံ. တၢ်လၢအအိၣ်တ့ၢ်လၢမုၢ်မဆါတနံၤန့ၣ်မ့ၢ်တၢ်မနုၤလဲၣ် mission. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပစံးဘျုးက့ၤဒၣ် ကလၤဝါသ့ၣ်တဖၣ် လီၤဆီဒၣ်တၢ်သရၣ်ဒိၣ်ယူဒၤသၣ် လၢဟဲစိာ်တၢ်သးခုကစီၣ် လၢပထံပကီၢ်န့ၣ်လီၤ. မ့ၢ်ဟဲစိာ်ဘၣ်ဖုးတၢ်ဒုးတၢ်ယၤ, မ့ၢ်ဟဲစိာ်ဘၣ်ဖုးဝဲဒၣ် ကူးသန်းရောင်းဝယ်ရေး တမ့ၢ်ကအိၣ်တ့ၢ်လၢၤဘၣ်. တၢ်လၢအအိၣ်တ့ၢ်ခဲအံၤပထံၣ်ဘၣ်အီၤလၢပစိၤ, တထံၣ်ဘၣ်အီၤလၢမုၢ်မဆါတနံၤန့ၣ်မ့ၢ်ဒၣ် mission န့ၣ်လီၤ. အဃိန့ၣ်တနံၤအံၤတၢ်လၢအမူတခါအံၤန့ၣ်မ့ၢ်ဒၣ်ကစၢ်ယွၤအတၢ်ဖံးတၢ်မၤလီၤ. အဃိသတး Napoleon ဖဲပှၤဖီၣ်အီၤန့ၣ် ဒီးပှၤသံကွၢ် Napoleon မ့ၢ်နအဲၣ်ဒိးမၢလီၤတ့ၢ် နအဲၣ်ဒိးကတိၤတ့ၢ်တၢ်လၢဟီၣ်ခိၣ်အဂီၢ်တခါခါ လၢနတချုးဘၣ်တၢ်မၤသံဒံးနၤ, ဖဲန့ၣ်အဝဲဒၣ်ကတိၤတၢ်တၢ်ကတိၤဖိဖုၣ်ဖုၣ်ဖိလီၤ. There is the power of soul. တၢ်စုကဝဲၤသ့ၣ်တဖၣ်အံၤအစိကမီၤအိၣ်, there is the power of spirit. ဒ်န့ၣ်အသိးနီၢ်သးလၢအမ့ၢ်ဝဲဒၣ် spirit လၢအမ့ၢ်နီၢ်သး, တဲ spirit မးယသ့ၣ်နီၣ်, ကသံၣ်သရၣ် အန့ၣ် တၢ်သးခုကစီၣ်သရၣ် ကလၤဝါသရၣ်တဂၤ, အဝဲဒၣ်လဲၤစံၣ်တဲၤတဲလီၤတၢ်လၢခိ, ဖဲန့ၣ်န့ၣ်မတၤမၤ translate တၢ်တဘၣ်ဘၣ်, ဒီးပှၤတနီၤနာ်က့ပှၤခိဖိခဲဒ်တမ့ၢ်ဒ်သိးလၢမဲာ်ညါဝဲ ခဲဒ်ကလၤဝါဂ့ၤမးဂ့ၤ, ဖဲန့ၣ်မတၤမၤ translate တၢ်တအိၣ်လီၤ, ဘျၢခိန့ၣ်အိၣ်ကသံၣ်သရၣ်တဂၤ ပှၤလဲၤကိးနသး translate န့ၢ်ပှၤ, ကလၤဝါတဂၤအံၤဟဲစံၣ်တဲၤတဲလီၤတၢ်တဘီ, တၢ်အဝဲဒၣ်မ့တမ့ၢ်ပှၤခရံာ်ဖိန့ၣ် ပကထံၣ်ဘၣ်ဒၣ်တုၤသရၣ်တဂၤမ့ၢ်တဲဒၣ်ဘၣ်ဃးဒီး spirit လၢအမ့ၢ်ဒၣ်နီၢ်သးတဘျီဘျီန့ၣ် အဝဲဒၣ်တဲဒၣ်အယဲၢ်ပၠးလီၤ. ဘၣ်ဆၣ် spirit လၢပဝဲသ့ၣ်တဖၣ်ပသ့ၣ်ညါန့ၣ် တမ့ၢ်အယဲၢ်ပၠးဘၣ်, မ့ၢ်ဝဲဒၣ်နီၢ်သး. အဃိသတးန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သး, there is the power of spirit. နီၢ်သးစ့ၢ်ကီးအစိကမီၤအိၣ်န့ၣ်လီၤ. In the end လၢခံကတၢၢ်န့ၣ် the spirit is always win. တၢ်လၢအမၤနၢၤတၢ်နီၢ်နီၢ်န့ၣ် လံာ်စီဆှံတဲဒၣ် တၢ်မၤမူတၢ်မ့ၢ်သးန့ၣ်လီၤ. အဃိတနံၤအံၤ ပဘၣ်ကတီၤဝဲဒၣ်ပသးအါန့ၢ်ဒံး ပကတီၤဝဲဒၣ်ပနီၢ်ခိ ဝဲပဒၣ်ဘျီဘျီ, ပကတီၤဝဲဒၣ်ပနီၢ်ခိ ပတချုးဟဲဘါယွၤ ပကွၢ်မၤကကနနနီၢ်ခိ, တချုးဟဲဘါယွၤ ပကတဲာ်ကတီၤသး ပအိၣ်လၢ တဘၣ်သုတဲလၢတၢ်ဘါယွၤလၢ Zoom အမဲာ်ညါဒီးမး, အဖီခိၣ်တဘၣ်န့ၣ် ပလီၢ်ဃာ်ကကနန အဖျၢၣ်တဘၣ်ကွၢ်ဖဲကမ့ၢ်ဝဲဒၣ် အ့ၣ်န့ၣ်ဝိဘဲဖံဖံ ထၢကူဝဲဖံဖံ တၢ်မနုၤမးတထံၣ်န့ၣ် မတၤမးတထံၣ် အရေးတကြီးဘၣ်. အရေးကြီးလၢကစၢ်ယွၤထံၣ်နၤ, God is watching you. 139 ထါစံးထီၣ်ပတြၢၤတၢ်ဖျၢၣ်, ယမ့ၢ်ဒိးထီၣ်မုၢ်ဂီၤဒံးဆ့ဒီး ယမ့ၢ်လဲၤတုၤလၢဟီၣ်ခိၣ်ကတၢၢ်ဘၣ်ဆၣ် နအိၣ်, ယမ့ၢ်ဒါလီၤယလီၢ်မံလၢပျုၤပူၤဘၣ်ဆၣ် နအိၣ်. အဃိတနံၤအံၤတၢ်ဖျါလၢခိဒုးဂ့ၤမီၢ်, ဘၣ်ဆၣ်တဘၣ်ဃံလၤလီၤထဲကစၢ်ယွၤအမဲာ်ညါတဂ့ၤ, လၢကစၢ်ယွၤအလီၢ်ခံ ပှၤကညီအလီၢ်ခံ, ပှၤကညီအလီၢ်ခံနာ်က့ ကစၢ်ယွၤအမဲာ်ညါလီၤ. အဃိပဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤတခီန့ၣ်လီၤ. အဃိသတးန့ၣ် Napoleon တဲဝဲဒၣ်ဒ်အံၤ, ပဝဲပဒုးပသ့တၢ်လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ် ဒ်သိးပကမၤန့ၢ်ထံကီၢ်အါအါအဂီၢ်န့ၣ်, ပဝဲသ့ၣ်တဖၣ် ပစိာ်တၢ်စုကဝဲၤလီၤ. မ့မ့ၢ်ကစၢ်ခရံာ်တစိာ်တၢ်နီတမံၤဟဲဒီးဟ့ၣ်ဒၣ်ဟီၣ်ခိၣ်လၢတၢ်အဲၣ်လီၤ. ဒီးတနံၤညါအံၤ ပဝဲပဘီမုၢ်လၢပဒုးန့ၢ်အီၤလၢစုကဝဲၤသ့ၣ်တဖၣ်အံၤ ကဆံးလီၤဆံးလီၤဆံးလီၤစှၤလီၤစှၤလီၤ. မ့မ့ၢ်ကစၢ်ခရံာ်လၢတဟဲစိာ်တၢ်စုကဝဲၤနီတခါဘၣ်ဒီးဟဲစိာ်ဝဲဒၣ် တၢ်အဲၣ်အံၤန့ၣ် ဖှံလီၤန့ၢ်ဝဲဒၣ်ခရံာ်အတၢ်အဲၣ်အံၤန့ၣ် ကဒိၣ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. တဲဘၣ်မဟါက ပသ့ၣ်ညါဝဲဒၣ် တၢ်စူၤလီၤ ပတၢ်တၢ်အဲၣ်ပျံၤတၢ်လီၤတဲာ်, တၢ်တၢ်အဲၣ်ပျံၤတၢ်လီၤတဲာ်ဘျီ မံကၠိတၢ်လီၤတဲာ်ဘျီ ပကွၢ်တၢ်တခါအံၤတဂ့ၤဘၣ်, ဖိသၣ်အဂီၢ်တဂ့ၤဘၣ်, မတၤမးအဂီၢ်တဂ့ၤဘၣ်အဃိ ပလဲၤပှ့ၤဝဲဒၣ်တၢ်တၢ်, တၢ်တၢ်လၢသိလၢမးသၣ်, တၢ်လၢန့ၣ် လဲၤပှ့ၤတဘျီခံဘျီဘျီန့ၣ် ဆဲးကါသမါဟဲက့ၤတဲဝဲဒၣ် ပှၤသူကွၢ်သး ဟဲသုသးဘီကျိဧါ, တၢ်အံၤနသးဘီဒီးတၢ်တၢ် ဝၤသးသယါဝ့ၢ်နီၢ်နၤလံ. စံးဒီးအခီပညီန့ၣ် တနံၤညါအံၤ ပဝဲဘၣ်ပာ်သူၣ်ပာ်သးလၢတၢ်ကိးမံၤဒဲး အဃိန့ၣ် နပှ့ၤတၢ်တၢ်စ့ၢ်ကီး ပှၤထံၣ်နၤ တ ဘျီခံဘျီဘျီ တၢ်တၢၢ်အီၤန့ၣ် လဲၤပှ့ၤတဘျီသၢတၢၢ်, ဘျီခံဘျီအါလိာ်ဒံး လဲၤပှ့ၤခံတၢၢ်ဘျီ, ယံာ်ဘျီတဲဒၣ်, သုပှ့ၤပသုတၢၢ်ထးထံန့ၣ် မ့ၢ်သုဆိသးဘီကျိဧါ. စီၤတနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်, တၢ်ဟဲဝဲဒၣ်လၢပှၤကညီန့ၣ်အိၣ်ဝဲဒၣ်, ဘၣ်ဆၣ် တၢ်ဟဲလၢပှၤကညီန့ၣ်ကတၢၢ်ကီခါလီၤကွၢ်. မ့မ့ၢ်တၢ်ဟဲလၢကစၢ်ယွၤန့ၣ် ယံးရမံယၤ 29 အဆၢဖိ 11 န့ၣ်တဲ, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး လၢအကတၢၢ်အိၣ်ဒီးတၢ်မုၢ်လၢ်လီၤ. မ့မ့ၢ်တၢ်ဟဲလၢကစၢ်ယွၤန့ၣ် တကတၢၢ်နီတခါဘၣ်. မ့မ့ၢ်တခီအိၣ်ဒီးတၢ်မုၢ်လၢ်လၢပှဲၤထီဘိလၢပှၤကိးဂၤဒဲးအဂီၢ်လီၤ. အဃိသတးမ့ၢ်က 1 ပ့းတရူး အဆၢဒိၣ် 1 အဆၢဖိ 3 န့ၣ် ပဘၣ်အိၣ်ဒီးတၢ်မုၢ်လၢ်လၢအမူ လၢပတၢ်လဲၤတၢ်ဆူညါန့ၣ်လီၤ. အဃိန့ၣ် ပကထံၣ်ဘၣ်စီၤပၤပလံးတၡါစၢ် ဖဲဝဲဒၣ်မၤကမၣ်တၢ်, ဒီးတၢ်စုတခီဟဲကွဲးအသးန့ၣ် လၢခံကတၢၢ်ဝံ စီၤဒၤနံးယ့လး, စီၤဒၤနံးယ့လး အဝဲဒၣ် ဟဲဒီးဖးန့ၢ်အီၤတၢ် လၢနပၢ်စီၤနဘူၤခၣ်နံစၢ်အစိၤန့ၣ်, အဝဲဒၣ်ကစၢ်ယွၤဆိၣ်ဂ့ၤအီၤဒိၣ်မး ပာ်အီၤဒ်ခိၣ်အလီၢ်, ဒီးအဝဲကွၢ်လီၤဝဲဒၣ် ဘၤဘူၤလိၣ်ထံကီၢ်ဒီးတဲ ဘၤဘူၤလိၣ်လၢယတ့လၢယစု ဖဲန့ၣ်န့ၣ် ယွၤသိၣ်ဃီၣ်အီၤဘျီဝဲဒၣ် ဘၣ်အီၣ်ဝဲဒၣ်နီၢ်အစုဆူၣ်သ့ၣ်တဖၣ်ထီၣ် ဘၣ်အိၣ်လၢဘှ့ၣ်မုၢ်ပစီၤထံကျါဒ်ဆၣ်ဖိကီၢ်ဖိ, လၢခံအသးသ့ၣ်ညါက့ၤတၢ်စံးဘျုးယွၤမး ကစၢ်ယွၤထုးထီၣ်က့ၤအီၤန့ၣ်လီၤ. စီၤတနံၤအံၤတၢ်လၢပအဲၣ်ဒိးတဲစီၤပၤသ့ၣ်တဖၣ်အံၤစ့ၢ်ကီးအိၣ်ခံကလုာ်န့ၣ်လီၤ. ဒီးတနံၤညါအံၤတၢ်လၢပတဲအီၤဒ်အိၣ်ဒၣ်လၢလံာ်စီဆှံပူၤခဲလၢာ်ခဲဆ့အဃိသတးန့ၣ်, မ့ၢ်ဒၣ်ပမၤလိတၢ်လၢကစၢ်ယွၤအကလုၢ်ကထါလၢအိၣ်တ့ၢ်လံဝဲဒၣ် လၢပကလဲၤသကိးတၢ်ဆူညါန့ၣ်လီၤ. ပမ့ၢ်ကွၢ်ဝဲဒၣ် ဖဲလံာ် 1 စီၤပၤ အဆၢဒိၣ် 1 စးထီၣ်ဝဲဒၣ်န့ၣ်, ယွၤအခ့တီပှၤလိၤစီၤဒၤဝံး အသးပှၢ်ဝဲဒၣ်လံအဃိန့ၣ်, တသ့ၣ်ညါနီၢ်သးခဲလၢာ်လၢၤဘၣ်, တနီၢ်သးခဲလၢာ်လၢၤဘၣ်အဃိသတးန့ၣ် ယၣ်ဒၣ်လဲာ်လူၤဝဲတကလၢာ်လၢၤဘၣ်. ဖဲန့ၣ် ပှၤဟ့ၣ်ကူၣ်တၢ်သ့ၣ်တဖၣ်ဃုထၢ တဲပကဘၣ်ဃုန့ၢ်ပိာ်မုၣ်ဖိတဂၤလၢအဒိၣ်တၢ်ဂ့ၤ လၢကမံစၢၤစီၤပၤ, ကမၤလၢာ်စီၤပၤ, အခီပညီအနံၤကးပြုစု မ့ၢ်ဘၣ်ဖီၣ်ဟုဒီးဖီၣ်ဟု ဘၣ်ဆၣ်ပကထံၣ်ဘၣ်တၢ်တဂၤအံၤဒ်တမ့ၢ်ဒ်သိးစီၤဒၤဝံးအမါပိာ်စၢၤကဒီးဘၣ်. မ့ၢ်တခီဃုထၢန့ၢ်အၡူန့ၣ်မုၣ်တဂၤ လၢကအံးထွဲကွၢ်ထွဲဒၣ်စီၤဒၤဝံးလီၤ. ဖဲန့ၣ်စီၤဒၤဝံးန့ၣ်ဖျါလၢ တသ့ၣ်နီၣ်အသးခဲလၢာ်ခဲဆ့လၢၤဘၣ် လၢအဝဲဒၣ်အသးပှၢ်ဆၢကတီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပြဿနာဟဲထီၣ်လံ. တၢ်မနုၤလဲၣ်, အဖိအိၣ် 19 ဂၤ, ဖိခွါထဲဖိခွါ 19 ဂၤ ပြဿနာထီၣ်လံ မတၤကဟံးန့ၢ် စီၤပၤလၢပပၢ်အလီၢ်လဲၣ်. တၢ်အပၢ်သငဲးပရီၣ်လံ, ပရီၣ်တပရီၣ်ဒ်ပတဲတဘၣ် နာ်က့လီၤတသ့ၣ်နီၣ်သးခဲလၢာ် ကမ့ၢ်တမ့ၢ်ကငဲးပရီၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် အဖိသ့ၣ်တဖၣ် ပှၤအကြၢးကတၢၢ်, ပှၤလၢအဖျါလၢပှၤကညီအမဲာ်ညါ, စီၤပၤတၢတဂၤမ့ၢ်ဒၣ်စီၤပၤအဒိနံယၤန့ၣ်လီၤ. စီၤပၤအဒိနံယၤန့ၣ် မ့ၢ်ဝဲဒၣ်မူကပဖးဝဲဒၣ်လံာ်စီဆှံအတၢန့ၣ်, ပကထံၣ်ဘၣ်ဝဲဒၣ် မ့ၢ်ဝဲဒၣ်စီၤအၤဘၡါလိၤအပုၢ်ဒ့ခွါ, ဒီးလံာ်စီဆှံတဲဝဲဒၣ် ပှၤတဂၤအံၤဒိၣ်တၢ်ဂ့ၤမး, ဒီးမ့မ့ၢ်လၢ procedure တၢန့ၣ် အဝဲဒၣ်ကဘၣ်ကဲထီၣ်ဒၣ်စီၤပၤအဖိခွါ, ကဘၣ်ကဲထီၣ်ဒၣ်စီၤပၤလၢစီၤပၤအလီၢ်လီၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ်ပှၤအဒိၣ်, မ့ၢ်ဝဲဒၣ်ပှၤတဂၤလၢပှၤပာ်ဂံၢ်ပာ်ဘါအီၤသ့, အိၣ်ဒီးစုဒုၣ်တၢလၢမၢ ကီၢ်ဒုၣ်တၢလၢမၢ, ဒီးဒိၣ်တၢ်ဒီးဂ့ၤကဒီး, ဒီးပကထံၣ်ဘၣ်လၢအဝဲၢ်ခွါစီၤအၤဘၡါလိၤစိၤ ရ့ပှၤသ့ကဒီး, စံးယဲဝဲဒၣ်အံၣ်စရ့လးပာ်အသးသ့ၣ်တဖၣ်ပာ်အီၤလၢအအိၣ်ခဲလၢာ်ခဲဆ့လီၤ. အဃိန့ၣ် ပကထံၣ်ဘၣ်ဝဲဒၣ် စီၤပၤတၢတဂၤလၢအမ့ၢ်စီၤပၤအဒိနံယၤ, အဝဲဒ်တမ့ၢ်ကစၢ်ယွၤဃုထၢအီၤဘၣ်ကွၢ်, အဝဲဃုထၢလီၤအသး, လၢထံၣ်ဝဲဒၣ် ပှၤကြၢးထီၣ်စီၤပၤန့ၣ်ယၤလီၤ. ယမ့ၢ်ပှၤအဒိၣ်ကတၢၢ်လၢပဒီပုၢ်ဝဲၢ် 19 ဂၤအကျါလီၤ. တၢ်ကူၣ်ဘၣ်ကူၣ်သ့, တၢ်ဃံတၢ်လၤအိၣ်ဒၣ်ဒီးယၤလီၤ. ဒီးယမ့ၢ်စ့ၢ်ကီး ယပၢ်အမါအဒိၣ်ကတၢၢ်တဂၤအဖိခွါအဃိန့ၣ်, ပမ့ၢ်ကွၢ်လၢ procedure အယၤ ကဘၣ်ကဲဝဲစီၤပၤသပှၢ်ကတၢၢ်အဃိန့ၣ် အဝဲဒၣ်အအိၣ်န့ၣ်မတၤအိၣ်လဲၣ်န့ၣ် ပကထံၣ်ဘၣ်ဒၣ် စီၤယိၤအၤ လၢမ့ၢ်ဒၣ်စီၤဒၤဝံးအသုးခိၣ်ဖးဒိၣ်ကံ အိၣ်လၢအအိၣ်ထောက်ခံအီၤ ဒီးနကွၢ် ဒ်သိးပက့ၤကွၢ်ဒၣ် movie ဘၣ်ဃးဒီးစီၤအဒိနံယၤဒီးစီၤၡလိၤမိၣ်, စီၤၡလိၤမိၣ်ဝဲဒၣ်မၤလီၤအသးပှဲၤညၣ်ပှဲၤညၣ်ဖိ ဒီးတၢ်အိၣ်ဒၣ်ကစုကစု မ့ၢ်စီၤအဒိနံယၤအဂံၢ်ဆူၣ်ဘါဆူၣ် ဒုးတၢ်ဒီးဖျဲး နကွၢ်ဖျါဝဲဒၣ်လီၤအါကိလီၤတံၢ် အါကိလီၤတံၢ် အဃိသတးန့ၣ် ပှၤအါဂၤအိၣ်လၢအအိၣ် ပံသးလံ တချုးလၢစီၤပၤသံဒဲးဂၤ ပှၤထံၣ်တၢ်မတၤလဲၣ်. ပှၤအံၤ လၢနီၢ်ခိနီၢ်ခီ လၢတၢ်ဂံၢ်တၢ်ဘါ နကွၢ်ကြၢးကတၢၢ် ဒီးနမ့ၢ်ကွၢ်ကဒီးလၢတၢ်ဟဲလီၤစၢၤဒီး မ့ၢ်ကဒီးပှၤလၢအဒိၣ်ကတၢၢ်အဃိန့ၣ် အဝဲဒၣ်ဃုထၢလီၤအသး အဃိသတးပမ့ၢ်ကွၢ်ဝဲဒၣ်ဖဲ အဆၢဖိ 9, 1 အဆၢဖိ 9 န့ၣ် ပကထံၣ်ဘၣ်ဒၣ် အဝဲဒၣ်မၤသံဂီၤဖံး မၤသံဝဲဒၣ်သိဖိသ့ၣ်တဖၣ်, ဒီးတၢ်လီၢ်လၢအဝဲဒၣ်လဲၤမၤန့ၣ်ဂ့ၤမး မ့ၢ်ဝဲဒၣ် စမ်းချောင်း, အခီပညီန့ၣ် ကမ့ၢ်ဒ်သိးအခဲအံၤ ပမ့ၢ်ပိာ်လၢတီအူစိၤ ကမ့ၢ်ဒ်သိး တၢ်လီၢ်လၢအမ့ၢ်အူသၣ်ဖျါတခါခါ, တၢ်လီၢ်လၢအမ့ၢ်ဒၣ်မနုၤလဲၣ် ဂ့ရိၣ်က့လ့ၣ်, ဂ့ရိၣ်က့လး, တၢ်လီၢ်လၢအမ့ၢ်ဒၣ် စၣ်ကၠီတခါအံၤအကပၤန့ၣ် သးယၤထဲလဲၣ်, ဒီးအဝဲဒၣ်လဲၤကိးဝဲဒၣ် သုးခိၣ်ဖးဒိၣ်လၢအမ့ၢ်ဒၣ်စီၤဒၤဝံး အလဲၤထီၣ်ဖးဒိၣ်သုးခိၣ်လၢအမ့ၢ်စီၤယိၤအၤ, တကးဒံးဘၣ် ပကထံၣ်ဘၣ်ဝဲဒၣ်စ့ၢ်ကီး ကိးစ့ၢ်ကီးဒၣ်ယွၤအဝံ လၢအပိာ်တ့ၢ်ဝဲဒၣ်စီၤဒၤဝံးအခံ ပကထံၣ်ဘၣ်ဝဲဒၣ်အတၢ်စိာ် လၢကစၢ်ယွၤတကပၤဒီးစိာ်, လၢ military တကပၤဒီးစိာ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်လဲၤဝဲဒၣ်လၢတၢ်လီၢ်လၢအမ့ၢ် ဂ့ရိၣ်က့လး, ဂ့ရိၣ်က့လး, ဒီးအဝဲဒၣ်ပာ်ဖှိၣ်အသးဒီးပှၤဂီၢ်မုၢ်သ့ၣ်တဖၣ်အါမးဒီး တကွဲးဒၣ်ဝံလၢအမ့ၢ်ဝဲဒၣ် ဝံနၤသၣ်ဒီးစီၤၡလိၤမိၣ်သ့ၣ်တဖၣ်လီၤ. ပှၤဂၤကွဲးဝဲဒၣ်ခဲလၢာ်ခဲဆ့ အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်မၤတၢ်အီၣ်တၢ်အီ ဒီးကတဲာ်ကတီၤဝဲဒၣ်ဒ်သိးစီၤပၤအမုၢ်လံ. ဒီးပကထံၣ်ဘၣ်ဝံဒၣ်လဲာ် ဖှူအီၤစီၤယဟိယဒါအဖိခွါလၢအမ့ၢ်စီၤဘနၤယၤန့ၣ် ပကထံၣ်ဘၣ်ဝဲဒၣ် ကိးဝဲဒၣ်ဝံဝံၤလံ, ဒီးဝံစ့ၢ်ကီးဖှူအီၤဝံၤလံ. တကးဒံးဘၣ်န့ၣ် ပကထံၣ်ဘၣ်ဝဲဒၣ် ပမ့ၢ်ကွၢ်ဒၣ်ဖဲတၢစီၤပၤအဆၢဒိၣ် 26န့ၣ် 25န့ၣ် ပကထံၣ်ဘၣ်ဒၣ်လဲာ် အဝဲဒၣ်လဲၤလီၤလၢမုၢ်မဆါတနံၤန့ၣ် မၤသံဂီၤဖံးသ့ၣ်တဖၣ်လၢအဘီၣ်ဒီးသိအါကလဲာ်, ဒီးကိးန့ၢ်စီၤပၤအဖိခွါခဲလၢာ်, ပှၤသုးမုၢ်ဟီၣ်ခိၣ်တဖၣ်ဒီးပှၤလုၢ်တၢ်အဒိၣ်စီၤအ့ဘယၤသၣ် ဝံလၢပာ်နီၤ, ပှၤအံၤဖးဖျဲးညါ စံယိယ့လၢအဂ့ၤ, နကွၢ်လၢနီၢ်ခိလၢထံၣ်ကံစယၤလီၤလီၤ. စီၤအ့ဘယၤသၣ်ဒီးကွၢ်ကွၢ်, အဝဲသ့ၣ်တဖၣ်န့ၣ် အီၣ်တၢ်ဒီးအီတၢ်လၢအမဲာ်ညါဒီးစံးဝဲဒၣ်, မ်စီၤအဒိနယၤမူဝဲတက့ၢ်. မ့မ့ၢ်တၢ်လၢယၤအံၤ ယဲဒၣ်နခ့နပှၤ, ဒီးပှၤလုၢ်တၢ်အဒိၣ်စီၤစၤဒိး, ဒီးယဟိယဒါအဖိခွါ စီၤဘနၤယၤနခ့နပှၤ, စီၤၡလိၤမိၣ်တကိးဘၣ်ဝဲဘၣ်. ပကထံၣ်ဘၣ်ဝဲဒၣ်တၢ်ကစီၣ်န့ၣ် အဝဲသ့ၣ်တဖၣ်လၢန့ၣ်မျးထီၣ်ဝဲဒၣ်စီၤပၤဝံၤလံ. မျးထီၣ်ဝဲဒၣ်စီၤအဒိနံယၤ, ဖဲန့ၣ် ပှၤဂီၢ်မုၢ်သ့ၣ်တဖၣ်ပာ်ပှဲၤဒၣ်ဒီးကိးထီၣ်ဝဲဒၣ် မ်စီၤပၤမူဝဲတက့ၢ်ဒီးဝံၤလံ. ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်တၢ်မနုၤမၤအသးလဲၣ်န့ၣ်, လၢနီၢ်ပူၤန့ၣ် စီၤဒၤဝံးန့ၣ် အဝဲဒၣ်သးပ့ၤနီၣ်အသးတဘျီတဘျီလံ. အဃိန့ၣ် တၢ်အဂ့ၢ်တခါအံၤန့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢစီၤအဒိနံယၤကကဲထီၣ်စီၤပၤန့ၣ်လီၤ. အဃိတနံၤညါအံၤ တၢ်လၢစီၤပၤန့ၣ် နဂုာ်ကျဲးစၢးဟံးန့ၢ်သ့ကစီဒီ, နဂံၢ်နဘါမ့ၢ်အိၣ်, နစိနကမီၤမ့ၢ်အိၣ်, နတၢ်ခွဲးတၢ်ယာ်မ့ၢ်အိၣ်န့ၣ် နဟံးန့ၢ်သ့ ဘၣ်ဆၣ် လံာ်စီဆှံပူၤတဲ ပာ်ထီၣ်စီၤပၤဒီးပာ်လီၤစီၤပၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိတနံၤအံၤတၢ်ခဲလၢာ် စီၤအဒိနံယၤမၤဝဲဒၣ်ဝံၤလံ အိၣ်ဒၣ်တၢ်မနုၤလဲၣ်, အဝဲဒၣ်ကသ့ဝဲဒၣ်နီၢ်, ဒီးကဖီၣ်ဃာ်ဝဲဒၣ် စီၤဒၤဝံးဒီးပှၤလၢအအိၣ်တ့ၢ်သ့ၣ်တဖၣ် လၢကကဲက့ၤဝဲဒၣ် အဝဲကကဲထီၣ်စီၤပၤန့ၣ်လီၤ. တၢ်ဝံၤခဲလၢာ်လံ ပမ့ၢ်ကွၢ်ဝဲဒၣ် တၢ်ဝံၤခဲလၢာ်လၢအဝဲဒၣ်ကကဲထီၣ်စီၤပၤလံ, ဝံၤလၢဖှူအီၤဝံၤလံ, ပှၤကိးကလုာ် ပှၤကိးပသူထီၣ်စ့ၢ်ကီး မ်စီၤအဒိနံယၤမူဝဲတက့ၢ်ဝံၤလံ. ဘၣ်ဆၣ်ပကကွၢ် တၢ်လၢအဟဲလၢပှၤကညီန့ၣ်, တၢ်လၢအဟဲလၢပှၤကညီန့ၣ် ကတၢၢ်ဝဲဒၣ်လၢတဖျးမဲာ်အတီၢ်ပူၤသ့န့ၣ်လီၤ. အဃိတနံၤညါအံၤ ပမုၢ်နံၤမုၢ်သီ ပကမ့ၢ်မဆါတၢ်မနုၤဂ့ၤမနုၤဂ့ၤသ့ၣ်ညါ, နမၤတၢ်ဒ်နမၤနသးသ့ကစီဒီန့ၣ်လီၤ. ဘၣ်ဆၣ်တၢ်ခဲလၢာ်အခိၣ်ကျၢၢ်န့ၣ် မ်ပသ့ၣ်ညါတက့ၢ်. အဂ့ၢ်ဒ်လဲၣ် ကစၢ်ယွၤမၤတၢ်လၢအကတီၢ်ကတီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်မၤအသးလၢစီၤအဒိနံယၤ အဝဲဒၣ်ဃုထၢလီၤအသးဝံၤလံ, အိၣ်တ့ၢ်ဒၣ် ကမၤက့ၤတၢ်မနုၤလဲၣ်, ကပၢက့ၤဒၣ်နီၢ်လီၤသုးမုၢ်သံၣ်ဘိဒီး လၢလၢပှဲၤပှဲၤအိၣ်ဝဲဒၣ်လံန့ၣ်လီၤ. အဝဲဒၣ် ဒုးသ့ၣ်နီၣ်ထီၣ်က့ၤ နၤဒီးယၤမုၢ်မဆါတနံၤအံၤ, စီၤပၤ နဃုထၢလီၤနသးသ့စ့ၢ်ကီးန့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် တၢ်လၢတဟဲလၢကစၢ်ယွၤ, တၢ်လၢတဟဲလၢကစၢ်ယွၤန့ၣ် ကျၢၤဒၣ်တဘျးဖိလီၤ. တၢ်လၢတဟဲလၢကစၢ်ယွၤန့ၣ် မ့ၢ်ဒၣ်တၢ်တစူၢ်တပနာ်လီၤ. အဒိအဘူးကတၢၢ်ပကကွၢ်ဝဲဒၣ် Titanic အကဘီန့ၣ် ဖဲတချုးဟးထီၣ်ဒီးပှၤသံကွၢ်အီၤ မ့ၢ်ကဘီတဘ့ၣ်အံၤန့ၣ် နအဲၣ်ဒိးတဲအဂ့ၢ်ဒ်လဲၣ်. ဖဲန့ၣ် captain န့ၣ်တဲဝဲဒၣ်လဲၣ်, ပကဘီန့ၣ် အိၣ်ဒီးယံာ်လိာ်ခန်း 16ခန်း အမ့ၢ်ဘၣ်ဒိဘၣ်ထံးဒၣ်လဲာ် တဘျီဃီ လီၤဘျၢဒၣ်တသ့ခီဖျိလၢပာ်ကဖၢလၢသးလၢအဝဲဒၣ်အိၣ်ဒီးယံာ်လိာ်ခါအဆိကတၢၢ်လီၤ. ဖဲန့ၣ်အခါဒ်မ့ၢ်စ့ၢ်ကီးပှၤဒိးသီၣ်လၢအကထိန့ၣ်, ဒီးတဲဝဲဒၣ်ဒ်လဲၣ်, ပကဘီတဘ့ၣ်အံၤန့ၣ် ကစၢ်ယွၤဒၣ်လဲာ်, ကစၢ်ယွၤဒၣ်လဲာ် မၤလီၤဒၣ်အီၤတန့ၢ်ဘၣ်. ကစၢ်ယွၤနၢ်ဟူန့ၣ်, အဃိသတးတနံၤအံၤလံာ်စီဆှံတဲ ကွၢ်ထီၣ်ဆူမူခိၣ်ဒီးဆိၣ်ကစၢ်ယွၤတဂ့ၤ, ဆိၣ်နစီၤပၤလၢနဒၢးပူၤတဂ့ၤ, ကလံၤသ့ၣ်တဖၣ် ထိၣ်ဖိသ့ၣ်တဖၣ်ကစီၣ်, ဒီးကဆှၢဝဲဒၣ်လၢစီၤပၤနၢ်ပူၤန့ၣ်လီၤ. အဃိန့ၣ် အံၤမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤနၢ်ဟူထွဲန့ၣ်လီၤ. အီမ့ၢ်ဧါ, နတဲနကဘီန့ၣ် လီၤဘျၢတသ့ဘၣ်ဧါ. ယဆိကမိၣ်မ့မ့ၢ်ဒ်သိးယၤ, နာ်က့ပတဲတဘၣ်အီၤဘၣ်မး, တၢ်ပှၤကညီအိၣ်ဂၤမျိုးမျိုး, Titanic အကဘီန့ၣ် မ့ၢ်တၢ်အဆိကတၢၢ်ဒီးထံကီၢ်လၢကီၢ်မုၢ်နုာ်န့ၣ် မ့တမ့ၢ် British နီတဂၤန့ၣ် မ့ၢ်ဒၣ်ပှၤခရံာ်ဖိလီၤ. မ့ၢ်စးထီၣ်ဝဲဒၣ်ဒီး မ့ၢ်ကိးဝဲဒၣ်သရၣ်သမါလၢစံၣ်တဲၤတဲလီၤတၢ် မံၤဟူသၣ်ဖျါတဂၤ, ဒီးမ့ၢ်အိၣ်ဒီးတၢ်စံးထီၣ်ပတြၢၤ တၢ်ပှၤပာ်ပီၣ်လၢအဖီခိၣ်န့ၣ် ပှၤဒ့တၢ်လၢပာ်ပာ် ပှၤမံၤဟူသၣ်ဖျါသ့ၣ်တဖၣ်လၢပာ်ပာ်, မ့ၢ်တဲဝဲဒၣ် ပကစးထီၣ်ဒီးတၢ်စံးထီၣ်ပတြၢၤကစၢ်ယွၤလၢ ကစၢ်ယွၤဟ့ၣ်လီၤပှၤကဘီဖးဒိၣ်တဘ့ၣ်, ဒီးအဝဲသ့ၣ်မ့ၢ်လဲၤဘၣ်ဖုးတၢ် တနံၤညါအံၤကဘီလၢဘၣ်လဲၤတၢ်လၢထံဖီခိၣ်တမ့ၢ်ကအိၣ်လၢထံဖလၢ်ဘၣ် ဘၣ်ဆၣ်ပကထံၣ်ဘၣ်တၢ်လၢတလဲၤတၢ်ဒီးကစၢ်ယွၤ ကဘၣ်အိၣ်ဝဲဒၣ်လၢထံဖီခိၣ်န့ၣ် အက့အိၣ်ဒံးဒၣ်လၢထံဖီလာ်န့ၣ်လီၤ. အအံၤမ့ၢ်တၢ်တခါ အဃိသတး Napoleon ပကထံၣ်ဘၣ်ဝဲဒၣ် ပှၤလၢအဃုထံၣ်ဝဲဒၣ်ကီၢ်အမဲရကၤ ပကထံၣ်ဘၣ်ဝဲဒၣ်အဝဲဒၣ်န့ၣ် မ့ၢ်ပှၤတဂၤလၢဖဲထံၣ်ဝဲဒၣ်အမဲရကၤထံကီၢ်န့ၣ် အဝဲဒၣ်ဆီလီၤဝဲဒၣ်နီၣ်တယၢ် ဒီးစံးဘျုးက့ၤဝဲဒၣ်ယွၤလၢဟ့ၣ်အီၤဟီၣ်ခိၣ်အသီန့ၣ်လီၤ. အဃိသတးပကထံၣ်ဘၣ်တၢ်လၢအမဲရကၤန့ၣ် ဘၣ်တၢ်စးထီၣ်လၢတၢ်စံးဘျုးယွၤ အဃိသတးအဝဲသ့ၣ်အိၣ်ဒီး Thanksgiving သ့ၣ်တဖၣ်, အဃိသရၣ် Billy Graham တဲဝဲဒၣ် အမဲရကၤအထံကီၢ် ပာ်ဒိၣ်ယွၤအဃိကစၢ်ယွၤပာ်ထီၣ်ထီလီၤ. ဘၣ်ဆၣ်မုၢ်မဆါနံၤပှၤလၢအိၣ်လၢအမဲရကၤသ့ၣ်တဖၣ် I am my own God ကစၢ်ယွၤတလိၣ်ဘၣ်. အဃိသတးန့ၣ် ဒ် Soviet Union လီၤပှီၢ်အသိးန့ၣ် မုၢ်တနံၤအမဲရကၤမ့ၢ်တပာ်ဒိၣ်ကစၢ်ယွၤလီၤပှီၢ်ဝဲဒၣ်န့ၣ်လီၤ. တနံၤညါအံၤ Great Wall လၢသရူးသ့ၣ်တဖၣ်သူၣ်ထီၣ်ဝဲဒၣ် ပှၤသံလၢအဂၤလၢအကလီၢ်ညါ, ဘၣ်ဆၣ်အနံၣ် 100 ပူၤဒုၣ်ဒါနုာ်ဝဲဒၣ်သ့သၢဘျီ အဃိသတးတၢ်ဘံၣ်တၢ်ဘၢလၢနဆီထီၣ်န့ၣ် တနံၤညါအံၤ ကကျၢၤထဲသိးကစၢ်ယွၤတအိၣ်ဘၣ်. အဃိကစၢ်ယွၤတပာ်ဘဲန့ၣ်တသ့ဘၣ်န့ၣ် ပမ့ၢ်ကွၢ်ယိၤဟၣ်အဆၢဒိၣ် 15 ကစၢ်ခရံာ် သုမ့ၢ်တဘၣ်ထွဲဒီးယၤဘၣ်ဒီး သုမၤတၢ်မနုၤမးတသ့ဘၣ်န့ၣ်လီၤ. တနံၤညါအံၤပဝဲသ့ၣ်တဖၣ်ပဆိကမိၣ်ဒ်အံၤဒ်န့ၣ် လၢဘၣ်ဃးဒီးတၢ်ပၢတၢ်ပြးအဆၢကတီၢ်န့ၣ်သ့ၣ်ညါ, မ့မ့ၢ်တၢ်ဟဲလၢပှၤကညီန့ၣ် တယံာ်ဘၣ်, တစိာ်ဖိဒီးကစၢ်ယွၤမၤဝဲဒၣ်သ့လီၤ. အဃိတနံၤအံၤန response လၢဟဲထီၣ်လၢနပူၤနသးလီတၢ်မနုၤလဲၣ်. နမ့ၢ်ကိးဝဲဒၣ်ယအဲၣ်နၤလီၤမး တနံၤညါအံၤ နကနၢ်ဟူဒၣ်ယအဲၣ်နၤလီၤ. အဃိန့ၣ်တနံၤအံၤတၢ်ရ့ဒိၣ်ကတၢၢ်လၢ ပဝဲသ့ၣ်တဖၣ် ပာ်ထီၣ်စီၤပၤဒီးပာ်လီၤစီၤပၤန့ၣ်မ့ၢ်ဒၣ်ကစၢ်ယွၤလီၤ. စီၤပၤတၢတဂၤလၢအမ့ၢ်စီၤပၤအဒိနံယၤ အဝဲဒၣ်ဃုထၢလီၤအသးတၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ် အဝဲဒၣ်ပၢတၢ်တၢ်တချုးဘၣ်. ဖဲအဝဲဒၣ်ပာ်ထီၣ်အသးလၢစီၤပၤဝံၤန့ၣ် ပမ့ၢ်ကွၢ်ဖဲ 11 န့ၣ် နီၢ်ဘၤသၡ့ဘၤ ဟဲဝဲဒၣ်ဆူစီၤပၤဒၤဝံးအိၣ် ဖဲန့ၣ်စီၤပၤဒၤဝံးတနီၣ်သးနီတကး တဲဝဲဒၣ်ဒ်စီၤပၤဧၢ, မ့ၢ်နမၢလီၤတ့ၢ် နတၢ်တမံၤမံၤလၢပှၤလၢကဟဲထီၣ်ဆူနလီၢ်ခံစီၤပၤတဂၤဂၤ နမၢလီၤတ့ၢ်အိၣ်ဧါ. စီၤဒၤဝံးတဲဒၣ် ယတမၢလီၤတ့ၢ်ဘၣ်. နတဲနဖိခွါလၢအဟဲဝဲဒၣ်လၢစီၤၡလိၤမိၣ် ကဘၣ်ကဲစီၤပၤန့ၣ်တမ့ၢ် တဲမ့ၢ်, မ့မ့ၢ်ဒ်န့ၣ်န့ၣ် အခဲအံၤဒ်စီၤပၤဧၢ, အခဲအံၤနဘၣ်မၤတဘျီဃီအခဲန့ၣ်လီၤ. တဲဝဲဒၣ်တၢ်မၤသး နဖိခွါစီၤအဒိနံယၤဂုာ်ကျဲးစၢးဟံးန့ၢ်စီၤပၤဒီး တဲဝဲဒၣ်ဒီးကိးပှၤဂီၢ်မုၢ်သ့ၣ်တဖၣ်အါမးဒီး အဝဲဒၣ်ဖှူသးလၢစီၤပၤဝံၤလံ. အဃိသတးန့ၣ် ခဲအံၤနမ့ၢ်တမၤတတုၤကလာ်န့ၣ် အဝဲဒၣ်ကဟဲဒီးဟံးန့ၢ်နီၣ် ဒီးပဝဲသ့ၣ်တဖၣ် ပကဘၣ်တၢ်ဖီၣ်ဃာ်စၢဃာ်ခဲလၢာ်န့ၣ်လီၤ. စီၤပၤဒၤဝံးဒီးတသ့ၣ်ညါမုၢ်ချ့ထံန့ၣ်ညါ, ဖဲန့ၣ်န့ၣ် စီၤပၤဒၤဝံးန့ၣ် ပမ့ၢ်ကွၢ်ဖဲ 15 န့ၣ်, 17 ဖဲန့ၣ်တဲ နဆိၣ်တၢ်ဒီးနကုၢ်ပိာ်မုၣ်လၢယွၤနကစၢ်အမဲာ်ညါ, လၢနစံးနဖိခွါစီၤၡလိၤမိၣ်ကကဲစီၤပၤလၢယလီၢ်ခံသပှၢ်တၢၢ်တမ့ၢ်ဧါ. စီၤဒၤဝံးတဲမ့ၢ်. အဃိသတးန့ၣ် တၢ်နီၤဖးခံခါတခါန့ၣ်မ့ၢ်ဒၣ် စီၤပၤခံဂၤတဂၤလၢမ့ၢ်ဒၣ်စီၤပၤၡလိၤမိၣ် မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. အဝဲဒၣ်ကကဲဘၣ်စီၤပၤဒ်ကီတစဲး, ဘၣ်မနုၤလဲၣ်ဆိ, ပကထံၣ်ဘၣ်ဒၣ်လၢတၢ်ကတံာ်ကတူာ်အပူၤမး, တၢ်ကတံာ်ကတူာ်အပူၤမး ဖဲအဝဲသ့ၣ်ကတိၤအါတၢ်အခါန့ၣ် ဝံနၤသၣ် အဝဲဒၣ်ဟဲနုာ်ဝဲဒၣ်, ဖဲန့ၣ်စီၤဒၤဝံးသူကမတၤဟဲနုာ်လဲၣ်, ဝံနၤသၣ်, ကဲဝံနၤသၣ်ဧၢ, ပနၢ်ဟူဝဲဒၣ်တၢ်ဂ့ၢ်ဒ်နနၢ်ဟူဧါ, ယနၢ်ဟူ, အဃိသတးယဟဲလၢနအိၣ်လီၤ. ကဲမံၤတဲ, နၤ, ဒီးယွၤအပှၤလုၢ်တၢ်အဒိၣ်သ့ၣ်တဖၣ်မ့ၢ်ဂ့ၤ, ပကထံၣ်ဘၣ်ဝဲဒၣ်ဖဲအံၤ အဝဲသ့ၣ်တဖၣ်စ့ၢ်ကီးပာ်ဖှိၣ်အသး, ဒီးပကထံၣ်ဘၣ်ဝဲဒၣ်ပာ်ထီၣ်ဝဲဒၣ် စီၤပၤလၢမ့ၢ်စီၤပၤၡလမိၣ် လၢအံၣ်စရ့လး အအံၤစ့ၢ်ကီး ပကထံၣ်ဘၣ်ဒၣ် တနံၤဃီနီၤ, တနံၤဃီတၢ်ကလုၢ်သီၣ်ခံမျိုး, ဝဲပှၤပခိးဝဲဒၣ်တၢ်ကလုၢ်တခါအံၤခဲခဲလဲၣ် မ့မ့ၢ်ပဘၣ်ပျံၤလီၤတၢ်ကိးမုၢ်နၤ မ့ၢ်တၢ်ကမၤသးဒ်လဲၣ် ထွံၣ်မံမီၢ်တၢ်ဒီးတမျိုး ကိးဘျီဒီးထွံၣ်မီၢ်တၢ်ပအိၣ်ဒၣ်ပတၢ် ဘၣ်ဆၣ် အက့ပဝဲသ့ၣ်တဖၣ် ပဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအဆၢကတီၢ် ဘၣ်ဆၣ် ပကထံၣ်ဘၣ်တၢ်ကလုၢ်တနံၤဃီသီၣ်ခံကလုာ်နၤဧၢ, ပမ့ၢ်ကွၢ်ဝဲဒၣ် ဖဲအဆၢဖိ 32 န့ၣ်, ဒီးစီၤဒၤဝံးစံးဝဲဒၣ်, ကိးန့ၢ်ယၤလၢပှၤလုၢ်တၢ်အဒိၣ် စီၤစၤဒိး, ဝံနၤသၣ်, ဒီးစီၤယဟိယဒါအဖိခွါစီၤဘနါယၤတက့ၢ်. အဝဲသ့ၣ်ဟဲဆူစီၤပၤအအိၣ်လီၤ. ဒီးစီၤပၤစံးဘၣ်အီၤ, ဟံးန့ၢ်သုကစၢ်, အခ့အပှၤအိၣ်ဒီးသုဒီးသုဒိးယဖိခွါစီၤၡလိၤမိၣ်လၢ ယကသ့ၣ်လၤဒၣ်ယဲ, ဒီးဒုးလဲၤအီၤဆူကံဃိာ်, အဝဲစ့ၢ်ကီးလဲၤလၢတၢ်လီၢ်တတီၤ, အဝဲသ့ၣ်စ့ၢ်ကီးဃုထၢတၢ်လီၢ်တတီၤ, လဲၤဆူကံဃိာ်တက့ၢ်. ဒီးမ်ပှၤလုၢ်တၢ်အဒိၣ်စီၤစၤဒိး, ဝံနၤသၣ်ဖှူအီၤလၢစီၤပၤလၢအံၣ်စရ့လးအဖီခိၣ်ဖဲန့ၣ်တက့ၢ်. ဒီးအူကွဲၤဒီးမ်စီၤပၤၡလိၤမိၣ်မူဝဲတက့ၢ်. လီၤဆီန့ၣ် စီၤအဒိနံယၤတခါလၢအဝဲသ့ၣ် စံးထီၣ်ပတြၢၤကစၢ်ယွၤဒီးကိးထီၣ်ဝဲဒၣ်, မ်စီၤပၤစီၤၡလိၤမိၣ်မူဝဲတက့ၢ်. စီၤဒၤဝံးတၢ်လီၤကမၢကမၣ်တခါ, အဝဲဒၣ်ဖဲအကွၢ်သိခါလၢတၢ်စံးထီၣ်ပတြၢၤလီၤ. အသးပှၢ်သးပ့ၤနီၣ်အသးလံဒၣ်လဲာ်န့ၣ်တၢ်မနုၤလဲၣ်. အဝဲဒၣ်အဖိခွါအစီၤပၤ ကကဲထီၣ်စီၤပၤန့ၣ် စံးထီၣ်ပတြၢၤကစၢ်ယွၤ ဒီးပာ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဖဲပစံးတခါအဖံနီၢ်ဖီန့ၣ် အသးပှၢ်လံ, စံးတၢ်သ့မၤသ့သငဲၤပၠးလံ. ဘၣ်ဆၣ်တဘျီဘျီန့ၣ် အံၣ်ဆါဘၣ်သးလၢဟံၣ်ဖီခိၣ်ဒီး ဟးဂဲၤလိာ်ကွဲဝဲဒၣ်ထဲန့ၣ်အဆ့ၣ်လံ. ဖဲန့ၣ်ဘျီန့ၣ် အဖိမုၣ်တဲ အိ အိ မိၢ်ဧၢ တၢ်ကီနၤလဲၣ်, နတၢ် နအံၣ်ဆါလၢဟံၣ်ဖီခိၣ် နဟးဂဲၤလိာ်ကွဲ, အဘျီကွၢ်ဝဲဒၣ်အဖိအမဲာ်လီၤတဲ တၢ်ကီတၢ်ခဲမ့ၢ်ဘၣ်နၤ တဲယွၤလၢတၢ်ထုကဖၣ်, အဖိန့ၣ်သးဒိၣ်, အဃိသတးန့ၣ် တနံၤအံၤ သူၣ်က့သးပှၢ်သ့ၣ်တဖၣ် အဝဲသ့ၣ်တဖၣ်သငဲၤပြီၣ်နာ်က့ မ့မ့ၢ်ကစၢ်ယွၤတသးပ့ၤနီၣ်ဝဲဘၣ်. အဃိတနံၤအံၤမ့ၢ်တၢ်တခါ လၢတၢ်ကီတၢ်ခဲမ့ၢ်ဘၣ်နၤ တဲယွၤလၢတၢ်ထုကဖၣ် မုၢ်ကပသးအုးတၢ်သးတုၤမုာ်မး ပှၤမၤတၢ်ဒဲးဘးအီၤပှၤ ပှၤဘၣ်တူၢ်အီၤယ့ၣ်ၡူး, အဃိသတးန့ၣ် တနံၤအံၤတၢ်သးဝံၣ်သ့ၣ်တဖၣ်အပူၤစ့ၢ်ကီး တၢ်လၢဒုးဆိကမိၣ်က့ၤပှၤ အိၣ်ဝဲဒၣ်အိၣ်အါမးန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ပှၤကိးပသူထီၣ်ဝဲဒၣ် မ်စီၤၡလိၤမိၣ်မူဝဲတက့ၢ်. ဖဲန့ၣ်န့ၣ် မၤသးလၢတၢ်ခံခါအံၤ ဟဲထီၣ်ဝဲဒၣ်တဘျီဃီ, လံာ်တပှဲၤဒီးကိးသတြီဒီး မ်စီၤအဒိနံယၤမူတက့ၢ်, စီၤပၤမူတက့ၢ်, လံာ်စ့ၢ်ကီး စီၤၡလိၤမိၣ်မူဝဲတက့ၢ်, တၢ်ခံခါအံၤသီၣ် တထြုးလၢဝ့ၢ်ပူၤနၤဧၢ. ကဲ ပကဆိကမိၣ်ကွၢ်, ပမ့ၢ်ကွၢ်လၢ procedure ယၤစိၤ ပှၤလၢအဆိတဂၤကဘၣ်န့ၢ်စီၤပၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲစီၤအဒိနံယၤမ့ၢ်ဂ့ၤ, စီၤယိၤအၣ်သ့ၣ်တဖၣ်နၢ်ဟူဝဲဒၣ် ဟ့ၣ် တၢ်မနုၤသီၣ်တခါလဲၣ်, တၢ်တခါသီၣ်ကၢနၤလဲၣ်. ဖဲန့ၣ်ပှၤတဲဒီးစီၤပၤစီၤဒၤဝံးစ့ၢ်ကီး အဝဲဒၣ်ပာ်ထီၣ်ဝဲဒၣ် စီၤပၤလၢအဝဲဒၣ်အလီၢ်ခံလၢအမ့ၢ်ဝဲဒၣ်စီၤပၤၡလိၤမိၣ်လံန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ထံဖိကီၢ်ဖိသ့ၣ်တဖၣ်စ့ၢ်ကီး အကိးသတြီထီၣ်ဝဲဒၣ် ဒီးဝ့ၢ်ဒီတဝ့ၢ်န့ၣ် သီၣ်ဝဲဒၣ်ဒီးတၢ်အူကွဲၤဒီးတၢ်စံးထီၣ်ပတြၢၤကစၢ်ယွၤဒီး သးခုဝဲဒၣ် လၢစီၤၡလိၤမိၣ် လၢစီၤပၤပာ်လီၤတ့ၢ်အီၤန့ၣ်လီၤ. တနံၤညါအံၤ တုၤလံၤတဂၤအဂံၢ်ဘါဆူၣ်ဒုး လၢန့ၣ်တဖုတသဲးသးဘၣ်နီၤ. အခဲအံၤပမ့ၢ်ကွၢ်ဝဲဒၣ် ပထံပကီၢ်စ့ၢ်ကီး အဂံၢ်အဘါဆူၣ်ဝဲဒၣ်တဖုဒံးအဃိန့ၣ် တဖုဒုးတသဲးသးဘၣ်. တၢ်ဆၢကတီၢ်မ့ၢ်ဘၣ်လၢတုၤ ပှၤကိးထီၣ်စီၤၡမူၤအ့လး တုၤစီၤပၤၡလိၤမိၣ်မူဝဲဒုးလၢန့ၣ်တဖုနာ်က့ ဆိကမိၣ်လၢကသဲးသးတဂ့ၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် စီၤယိၤနၤသၣ်စံးဝဲဒၣ် စီၤအဒိနံယၤ, မ့ၢ်မးပကစၢ်စီၤဒၤဝံးပာ်လံစီၤၡလိၤမိၣ်လၢစီၤပၤလီၤ. နဲနၤနဃုထၢလီၤဒၣ်နသးလီၤ. မ့မ့ၢ်အအံၤတခါမ့ၢ်ဒၣ်စီၤပၤပာ်လီၤတ့ၢ်အဃိန့ၣ်, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်စီၤအဒိနံယၤန့ၣ် ပျံၤပသ့ၣ်တၢ်, မုၢ်ကဒုလၢ အဝဲဒၣ်တၢ်စိတၢ်ကမီၤအဃိ သးကကဲထီၣ်စီၤပၤလီၤ. တုၤသ့ၣ်ညါဝဲဒၣ် တရားဝင် လၢအမ့ၢ်ဒၣ်အပၢ်ပာ်လီၤဝဲဒၣ်စီၤပၤလၢစီၤၡလိၤမိၣ်လီၤ. အနီၢ်ဒုးတၢ်တခါအံၤ ပှၤတနီၤနီၤဒုးလၢ အအဲၣ်သုးဒ်သိးစီၤယိၤအၣ်စ့ၢ်န့ၣ် တကဲဝဲဘၣ်. စီၤပၤၡလိၤမိၣ်ဒုးတၢ်တဘၣ်. ဒီးမ့ၢ်ကွၢ်စီၤပၤၡလိၤမိၣ်စိၤန့ၣ် တၢ်ဒုးတအိၣ်စဲဃဲၤအီၤဒီးဘၣ်. ဒီးအဝဲဒၣ်တဒုးတၢ်ဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်ပျံၤတၢ်ဘျီန့ၣ် စီၤအဒိနံယၤ လဲၤဃ့ၢ်ဝဲဒၣ်လၢပျဲၢ်, ပျံၤတၢ်, ပျံၤဝဲဒၣ်စီၤပၤၡလိၤမိၣ်အပုၢ်န့ၣ်, ပျံၤဝဲဒၣ်ဘျီန့ၣ် လဲၤဃ့ၢ်ဝဲဒၣ်လၢတၢ်လုၢ်လီၢ်ဘျီ လဲၤဖီၣ်ဝဲဒၣ်တၢ်လုၢ်အနၢၣ်, ပကထံၣ်ဘၣ်လၢလံာ်စီဆှံပူၤ ပှၤလၢအပျံၤတၢ်သ့ၣ်တဖၣ်န့ၣ် တၢ်မၤစၢၤအီၤအိၣ်ဝဲဒၣ်တခါ တၢ်လုၢ်လီၤအနၢၤ, ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 21 အဆၢဖိ 14 ဖဲန့ၣ်န့ၣ် ဖျါဝဲဒၣ်, စီၤယိၤဟၣ်စ့ၢ်ကီးလဲၤဖီၣ်ဃာ်ဒၣ် တၢ်လုၢ်လီၤအဂ့ၤလၢမၤကမၣ်တၢ်လံ. မ့မ့ၢ်ပှၤမၤသံတၢ်ဒ်န့ၣ် အဝဲသ့ၣ်ကဘၣ်တၢ်မၤသံအီၤလီၤ. အဃိသတး ခီဖျိလၢအဝဲသ့ၣ်တဖၣ်လဲၤဖီၣ်ဝဲဒၣ်တၢ်လုၢ်လီၤအနၢၤလွံၢ်နၢၤန့ၣ်ဘျီန့ၣ် ပှၤမၤသံအီၤတသ့ဘၣ်. ပှၤမၤသံအီၤတသ့ဘၣ်အဃိသတးန့ၣ် စီၤပၤမၢလီၤဝဲဒၣ် ခီၣ် ဖီၣ်ဝဲကကဲထဲလဲၣ်, မ့ၢ်ဟဲက့ၤဟးထီၣ်, မ့တမ့ၢ်ပှၤလၢအဃ့ပှဲၤယၤလီၤက့ၤအသးဒီး ခီၣ်တုၤလၢဟဲက့ၤထီၣ်ဒီးမၤသံအီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ စီၤပၤၡလိၤမိၣ်န့ၣ် ဖဲစီၤယိၤဟၣ်ဃ့ကညးအီၤန့ၣ် ပမ့ၢ်ကွၢ်ဒၣ် မုၢ်က 21 အဆၢဖိ 14 န့ၣ် တဲဒၣ်, မ့မ့ၢ်ပှၤမ့ၢ်ပာ်ထီၣ်ထီအသးလၢပှၤလၢအဃၢၤဖီခိၣ်ဒ်သိးအကမၤသံအီၤဒီးလီတၢ်ဒီး, နဘၣ်ဟံးန့ၢ်အီၤလၢယတၢ်လုၢ်လီၤအအိၣ်ဒၣ်လဲာ်, ဒ်သိးအကသံလီၤ. အခီပညီန့ၣ် ပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 21 ပကထံၣ်ဘၣ်ဒၣ် ပှၤလၢအမၤကမၣ်တၢ်သ့ၣ်တဖၣ် လၢအဝဲသ့ၣ်တဖၣ် မ့ၢ်မၤကမၣ်တၢ်ဘၣ်လဲၤဖီၣ်တၢ်လုၢ်လီၤအတၢၢ်အဃိသတးန့ၣ် တမၤသံအီၤ တၢ်တမၤသံအီၤဘၣ်. ဘၣ်ဆၣ်စီၤၡလိၤမိၣ် တဲဝဲဒၣ်ဒ်အံၤ, နမ့ၢ်တမၤကမၣ်တၢ် ဆူညါ ဒ်ယပာ်လီၤနၤ ဒီးနမ့ၢ်တဟးထီၣ်လၢထံကီၢ်တဘ့ၣ်အချၢဒ်န့ၣ်, စီၤအဒိနံယၤ ယတမၤသံနၤနီၢ်ဆံးကိဘၣ်. ဒ်န့ၣ်အသိးစီၤယိၤဟၣ်စ့ၢ်ကီးဒ်န့ၣ်အသိးလီၤ. ကထံၣ်ဘၣ်လၢ စီၤဒၤဝံးပာ်မူအီၤန့ၣ်လီၤ. စီၤၡလိၤမိၣ်ပာ်မူအီၤန့ၣ်လီၤ. အဃိပကထံၣ်ဘၣ်တၢ်ဟဲလၢကစၢ်ယွၤ, ပှၤကညီဒ်အါတယာ်ဘၣ်, မ့ၢ်ဟဲလၢလီၢ်ခံဘၣ်ဆၣ်န့ၣ်, ပကထံၣ်ဘၣ်ဝဲဒၣ် မ့ၢ်တၢ်တခါလၢအကတၢၢ်ဝဲဒၣ်, ဒီးကဲထီၣ်တၢ်လၤတၢ်ကပီၤ ဖဲစီၤပၤၡလိၤမိၣ်ပၢတၢ်အစိၤန့ၣ်, ပကထံၣ်ဘၣ်လၢထံကီၢ်လဲၤထီၣ်လဲၤထီ တုၤဒၣ်လဲာ်လၢထံကီၢ်အဂုၤအဂၤသ့ၣ်တဖၣ်ဟဲ, ဒ်သိးကထံၣ်ဝဲဒၣ်ယွၤမၤတၢ်လၢအဝဲဒၣ်အပူၤလီၤ. အဂ့ၢ်ဒ်လဲၣ် စီၤပၤၡလိၤမိၣ် ဖဲအကဲထီၣ်စီၤပၤ 1 စီၤပၤ အဆၢဒိၣ် 3 န့ၣ်, အဝဲဒၣ်တၢ်လၢအထုကဖၣ်ဒၣ်မ့ၢ်ဒၣ်တၢ်အံၤလီၤ. မ်နခ့နပှၤယၤအံၤ ကဘၣ်ဂဲၤဆၢထၢၣ်ဒ်စီၤပၤတဂၤလၢပှၤအံၣ်စရ့လး နပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒ်သိးယကပဲာ်ဖးနီၤဖးတၢ်ဂ့ၤတၢ်အၢဂီၢ် ဟ့ၣ်လီၤယၤလၢတၢ်ကူၣ်သ့, ဒီးကလံာ်စီဆှံတဲ, ဒီးကစၢ်ယွၤဘၣ်အသးလၢစီၤၡလိၤမိၣ်အတၢ်ဃ့ဒီးဟ့ၣ်လီၤတၢ်ကူၣ်သ့ အါန့ၢ်ဒံးပှၤလၢအိၣ်လၢမဲာ်ညါမ့ၢ်ဂ့ၤ, ပှၤလၢအိၣ်ဝဲဒၣ်လၢလီၢ်ခံမ့ၢ်ဂ့ၤခဲလၢာ်န့ၣ်လီၤ. အဃိတနံၤညါအံၤ စီၤပၤအိၣ်ဝဲဒၣ်ခံကလုာ်, တၢတကလုာ်ဒ်မ့ၢ်စီၤပၤလၢဃုထၢလီၤအသး, ဘၣ်ဆၣ်မ့မ့ၢ်တၢ်ဟဲလၢပှၤကညီဒ်တတလၢၤဘၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်စီၤပၤခံကလုာ်တကလုာ်လၢပှၤဆိကမိၣ်ဒိၣ်အီၤတန့ၢ်ဘၣ်. အဝဲဒၣ်စ့ၢ်ကီးတဖျါဝဲဒၣ်လီၤလီၤဆီဆီဆူၣ်ဆူၣ်ဘှဲၣ်ဘှဲၣ်ဘၣ်. ဘၣ်ဆၣ်ဖဲအလဲၤတၢ်ဒီးကစၢ်ယွၤန့ၣ်, ပထံၣ်ဘၣ်ဝဲဒၣ်လၢ ကစၢ်ယွၤစိာ်ကဖီဒီးတုၤဒၣ်လဲာ်ထံကီၢ်ကိးဘ့ၣ်ဒဲးဟဲဒီး အဲၣ်ဒိးသ့ၣ်ညါဝဲဒၣ်တၢ်ကူၣ်ဘၣ်ကူၣ်သ့ လၢအိၣ်ဝဲဒၣ်လၢအပူၤန့ၣ်လီၤ. န့ၣ်တနံၤညါအံၤ ပဝဲသ့ၣ်တဖၣ် စီၤပၤလၢပသးလီအီၤ မ်အကမ့ၢ်ဝဲဒၣ်တၢ်ဟဲလၢကစၢ်ယွၤ, ဒီးမ့မ့ၢ်တၢ်ဟဲလၢကစၢ်ယွၤန့ၣ် ထံကီၢ်ဒိၣ်ထီၣ်ထီထီၣ်တကးဒံးဘၣ် တၢ်ဒုးတၢ်ယၤမ့ၢ်ဂ့ၤ, တၢ်လၢကကဲထီၣ်ဝဲဒၣ် တၢ်ဆံးဖးဝးလဲမ့ၢ်တအိၣ်ဘၣ်. အဂ့ၢ်ဒ်လဲၣ်, မ့ၢ်ယွၤပၢတၢ်ခီဖျိလၢစီၤပၤလၢကစၢ်ယွၤပာ်လီၤအဃိန့ၣ်လီၤ. န့ၣ်တနံၤညါအံၤ မ့ၢ်ဝဲဒၣ်တၢ်လၢပမၤလိန့ၢ်အီၤ တၢ်လၢအဟဲလၢကစၢ်ယွၤန့ၣ် အိၣ်ဂၢၢ်ကျၢၤဝဲဒၣ်ထီဘိ, ဒီးမ့ၢ်တၢ်တခါလၢဒုးသးခုအပှၤဂီၢ်မုၢ်လၢအလဲၤတၢ်ဒီးအီၤန့ၣ်လီၤ. န့ၣ်မ့ၢ်တနံၤညါအံၤကစၢ်အကလုၢ်ကထါလၢပကလဲၤသကိးတၢ်, ဒီးစီၤပၤလၢကစၢ်ယွၤပာ်လီၤန့ၢ်ပှၤ လၢအမ့ၢ်ဝဲဒၣ် တၢ်ဟဲလၢကစၢ်ယွၤအံၤ မတၤမးမၤဟးဂီၤတသ့ဘၣ်လီၤ. န့ၣ်ပကသူၣ်လီၤပသး လၢကစၢ်ယွၤတဂၤအံၤပူၤထီဘိ, ဒီးဒုးအိၣ်ထီၣ်က့ၤ တၢ်ဘၣ်ကစၢ်ယွၤအသး လၢအဟးဂီၤတသ့ဘၣ်, လၢအမ့ၢ်ဝဲဒၣ် တၢ်အိၣ်ဖျါထီၣ်လၢပပူၤ, လၢပတၢ်ထုကဖၣ်မ့ၢ်ဂ့ၤ, လၢပတၢ်စံးတၢ်ကတိၤမ့ၢ်ဂ့ၤန့ၣ်, မ်ကမ့ၢ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်လၢမုၢ်တဂီၤအံၤ ခီပညီပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် ဒီးဒုးသ့ၣ်နီၣ်ထီၣ်က့ၤပှၤလၢ တၢ်အိၣ်မူ လၢပကဘၣ်လဲၤတၢ် ဒီးပကဘၣ်အိၣ်မူစ့ၢ်ကီးအဃိဒီး ပစံးဘျုးက့ၤသရၣ်ဒိၣ်ဒိၣ်မးန့ၣ်လီၤ. ဒီးမုၢ်တဂီၤအံၤ လၢတၢ်ထုကဖၣ်အဂ့ၢ်အကျိၤလီၤလီၤဆီဆီဒ်န့ၣ် ပကသ့ၣ်နီၣ်ထီၣ်က့ၤတနံၤညါအံၤ ဒ်တဲတ့ၢ်လံအသိးလီၤ. ပအိၣ်ဒီးတၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤ ဒီးပှၤလၢကဟဲဒီးဘူၣ်သကိးဘါသကိးတၢ်, ပှၤလၢကဟဲဒီးအိၣ်သကိးလၢကစၢ်အပူၤကိးဂၤဒဲးအဂီၢ်မ့ၢ်ဂ့ၤ, ဒီးတၢ်ရဲၣ်တၢ်ကျဲၤတခါဘၣ်တခါအဂီၢ်မ့ၢ်ဂ့ၤန့ၣ်ဒီး ဖ့ၣ်လီၤအါလီၤဆိလၢကစၢ်အစုပူၤ, ပလိၣ်ဘၣ်တၢ်ထုကဖၣ်. ဒ်န့ၣ်အသိးလီၤ. ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢလါမ့ၤအပူၤမ့ၢ်ဂ့ၤ, ဒ်န့ၣ်အသိး ပှၤတနီၤနီၤချုးန့ၢ်တၢ်ဖျီအဝီသ့ၣ်တဖၣ်လၢလါမ့ၤအပူၤမ့ၢ်ဂ့ၤ, ဒီးတနီၤနီၤစ့ၢ်ကီး ပှၤလၢကဆံးစၢ်ထီၣ်ဖိသ့ၣ်တဖၣ်လၢလါမ့ၤအပူၤမ့ၢ်ဂ့ၤ, ကိးဂၤဒဲးအဂီၢ်န့ၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပထံပကီၢ်အဂီၢ်, ကလုာ်ဒူၣ်သ့ၣ်တဖၣ်အဂီၢ်, ထံဖိကီၢ်ဖိသ့ၣ်တဖၣ်အဂီၢ်, လီၤဆီဒၣ်တၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်မၤဘူၣ်မၤဘးသ့ၣ်တဖၣ်အဂီၢ်စ့ၢ်ကီး, ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ပှၤလဲၤတၢ်က့ၤတၢ်သ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီး, ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးလီၤဆီဒၣ်တၢ် ပဝဲၢ်ခွါကိၣ်ဆၣ်ဖိဒီးအသရၣ်မုၣ် အဝဲသ့ၣ်ကက့ၤလၢပသံၣ်လၢတနံၤအံၤ အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးမုၢ်တဂီၤအံၤန့ၣ် ပဃ့ကညးဆိပာ်လၢ ပညါန့ၢ်သါ အဝဲဒၣ်ကဘါထုကဖၣ်, ဒီးလၢတၢ်ထုကဖၣ်အဆၢကတီၢ်ခဲကနံၣ်န့ၣ်လီၤ. ဒီးအခဲအံၤ တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ပကရူသကိးပမီထိၣ်လၢမ့ၢ်ဝဲဒၣ်လံာ်ခံကနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဒီးပကဟံးန့ၢ်တၢ်ဆၢကတီၢ်တစိၤဖိ လၢပကကတိၤတၢ်ဒီးကစၢ်ယွၤအဂီၢ် မ့ၢ်ဝံၤမးဒီး ပညါန့ၢ်သါ အဝဲဒၣ်ကဘါထုကဖၣ်တၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ပပၢ်သးဘိဧၢ, ပစံးဘျုးနၤဒိၣ်မး, ဘူးကတၢၢ်မုၢ်တနၤညါအံၤဒီတနၤညါ, ပဒုးပိာ်မုၣ်ပှၤမုၢ်မုၢ်, ဒီးပပၢၢ်လၢဂီၤ ပမၤန့ၢ်ကဒီးကစၢ်ခံဂီၤဃံလၤ, လၢအသီကဒီးတနံၤအဃိ ပၢ်တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဃံလၤတနံၤအံၤန့ၣ် ပနာ်သပှၢ်ကတၢၢ်လၢကဟဲစိာ်န့ၢ်ပဝဲတဂၤဘၣ်တဂၤ တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, ဒီးပှဲၤဒီးသးလၢအပှဲၤဒီးတၢ်စံးထီၣ်ပတြၢၤကစၢ်ယွၤ လၢပသူၣ်ကံၢ်သးလဲပူၤကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဒီးပကစၢ်ဧၢ, ဂီၤနၣ်ရံၣ်အံၤန့ၣ် ပနာ်သပှၢ်ကတၢၢ်လၢ ပတၢ်အိၣ်မူအပူၤန့ၣ် တဂၤတမံၤတဂၤတမံၤန့ၣ် ပအးလီၤဆိပမုၢ်နံၤသ့ၣ်တဖၣ်လၢနစုပူၤလီၤ. အဃိသတးန့ၣ် ပဆၢမုၢ်လၢ်လၢပၢ်သးဘိကဟံးလီၤကွၢ်လီၤ ဒီးဆိၣ်ဂ့ၤဆိၣ်ဝါက့ၤပဝဲန့ၣ်တက့ၢ်. ပစံးဘျုးနၤလၢပအိၣ်ဒီးမိၢ်တၢ်အိၣ်ဖှိၣ်သ့ၣ်တဖၣ်အံၤန့ၣ်လီၤ. မိၢ်တၢ်အိၣ်ဖှိၣ်တဖုအံၤန့ၣ် ကမ့ၢ်မိၢ်တၢ်အိၣ်ဖှိၣ်လၢ အလၢပှဲၤဒီးတၢ်စူၢ်က့ၤနာ်က့ၤကစၢ်လၢ ပသူၣ်ကံၢ်သးလဲ, ပသုတစူၢ်က့ၤနာ်က့ၤကစၢ်လၢ တၢ်ကဖီကယူၢ်တဂ့ၤ, မ့ၢ်တခီပစူၢ်က့ၤနာ်က့ၤကစၢ်လၢ တၢ်စူၢ်တၢ်နာ်အဒိၣ်အယိာ်လၢလၢပှဲၤပှဲၤလၢပတၢ်အိၣ်မူအပူၤကိးဒံနီၢ်ဂၤဒဲးန့ၣ်တက့ၢ်. ပစံးဘျုးနၤလၢပအိၣ်ဒီးပသရၣ်ဒိၣ်, သရၣ်ဒိၣ်သ့ၣ်တဖၣ်အံၤလၢ အံးထွဲကွၢ်ထွဲတၢ်ဖံးတၢ်မၤ လၢတၢ်လီၢ်ဝဲအံၤန့ၣ် ကဒိၣ်ထီၣ်ထီထီၣ်လၢနီၢ်ခိဒီးနီၢ်သး လၢလၢပှဲၤပှဲၤကသ့န့ၣ် စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ပၢ်ဧၢ, ပစံးဘျုးနၤလၢ ပအိၣ်စ့ၢ်ကီးဒီးမိၢ်တၢ်အိၣ်ဖှိၣ်တဖုအံၤန့ၣ် ခီဖျိလၢအဝဲသ့ၣ်တဖၣ်စံးထီၣ်ရၤလီၤနကလုၢ်ကထါစီဆှံ, ဒီးဒ်နထုးထီၣ်က့ၤအီၤလၢ အဝဲကဘၣ်စံးထီၣ်ရၤလီၤနကလုၢ်ကထါစီဆှံလၢ ပထံၣ်ဘၣ်လၢကလံၤကျါသဝီကျါ, ဒီးလၢဘၣ်ပှၤနၢ်ဟူကိးဂၤဒဲးလၢ တကးဒံးဘၣ်လၢထံဂုၤကီၢ်ဂၤအဃိသတးဒီးပၢ်ဧၢ, ဒ် အဝဲနဟ့ၣ်တ့ၢ်အီၤ, ဒီးအဝဲသ့ၣ်တဖၣ်အံၤန့ၣ် အဝဲကျဲၤတၢ်, နကျဲၤတ့ၢ်အီၤလၢတၢ်ဆၢကတီၢ်ဒ်သိးသ့ၣ်တဖၣ်အဃိသတးန့ၣ် ခါဆူညါန့ၣ် ဒီးနကကျဲၤတၢ်ဂ့ၤန့ၢ်လၢဒိးန့ၢ်အလီၢ်လၢအဝဲတၢ်ရဲၣ်တၢ်ကျဲၤသ့ၣ်တဖၣ်လၢတၢ်စံးထီၣ်ရၤလီၤနကလုၢ်ကထါစီဆှံသ့ၣ်တဖၣ်န့ၣ် နကဆိၣ်ဂ့ၤဆိၣ်ဝါက့ၤဘၣ်အီၤန့ၣ်တက့ၢ်. ပှၤလၢအဒိကနၣ်တၢ်ဖိသ့ၣ်တဖၣ်အံၤန့ၣ် သုတဒိကနၣ်ဝံၤတၢ်မ့ၢ်တဂ့ၤ, မ့ၢ်တခီ ကဒိကနၣ်ဝဲဒၣ်လၢတၢ်သူၣ်အိၣ်သးအိၣ်, ဒီးကတိၢ်န့ၢ်ဖံးဃာ်ဝဲဒၣ်ဒီးကစိာ်မူစိာ်ဂဲၤ ခါဆူညါလၢနလၤနကပီၤကဒိၣ်ထီထီအဂီၢ်ကသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ပစံးဘျုးနၤစ့ၢ်ကီးလၢ ပစံးဘျုးနၤဒိၣ်မးလၢ ပအိၣ်စ့ၢ်ကီးဒီး ပသရၣ်သ့ၣ်တဖၣ်အံၤလီၤ. ပသရၣ်ဒိၣ်သ့ၣ်တဖၣ်အံၤန့ၣ် လီၤဆီဒၣ်တၢ်ပသရၣ်ဒိၣ်အဲၣ်လီၤလီၤနကစၢ်ဒၣ်ဝဲ အဝဲဟ့ၣ်လီၤအသးလၢတၢ်ဖံးတၢ်မၤအပူၤန့ၣ် လုၢ်အီၣ်ပှၤလၢနကလုၢ်ကထါစီဆှံကိးမုၢ်နံၤဒဲးဒီး ပအီၣ်ဘၣ်အီၤဒီးကဲထီၣ်တၢ်သူၣ်မံသးမုာ် တၢ်သူၣ်မံသးမုာ်ဒီးကဲထီၣ်သးတၢ်ဂံၢ်တၢ်ဘါလၢပဂီၢ်, ဒီးဒိးန့ၢ်န့ၣ် ကဲထီၣ်တၢ်ဘျုးတၢ်ဖှိၣ်လၢနလၤနကပီၤအဂီၢ် ဒိၣ်ထီၣ်ထီအဂီၢ်ခါဆူညါကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. စံးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပိာ်မုၣ်ဖိလၢနံၤန့ၣ်သါတ့ၢ်အီၤကဒိၣ်လၢတၢ်ကူၣ်သ့ဒီးသ့ၣ်ညါတၢ်သးဆး, ဒီးတၢ်ဘၣ်ယွၤအသးဒီးပှၤကညီအသး မၤသးဘိစ့ၢ်ကီး ကမ့ၢ်မၤလံာ်ဒိၣ်ပှ့ၤဒိၣ်လၢ အတၢ်အိၣ်မူအပူၤခါဆူညါအဂီၢ်သ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. မိၢ်ပၢ်ခံခွါယာ်ဘၣ်လၢအဘၣ်ထွဲဒီးအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်အမ့ၢ်တ့ၢ်မိၢ်ပၢ်လၢအိၣ်လၢမုၢ်တနံၤဂီၤထီၣ်ကတီၢ် ဟ့ၣ်အီၤသးတၢ်ဂံၢ်တၢ်ဘါ ခူသူၣ်ဝဲခီဖျိသးလၢကစၢ်ယွၤအိၣ်ဒီးကဲထီၣ်တၢ်လၤတၢ်ပီၣ်လၢဖိလံၤသ့ၣ်တဖၣ်အံၤအဂီၢ်နီၢ်နီၢ်ကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ထီၣ်ဘၣ်ဒ်ပသရၣ်ဒိၣ် ယိၤသးနီၢ်ကစၢ်ဒၣ်ဝဲ အိၣ်လၢမုၢ်တနံၤဂီၤထီၣ်ကတီၢ်လီၤ. ဂံၢ်ဘါတလၢတပှဲၤဒ်သးစၢ်ခါဘၣ်, ဟ့ၣ်အီၤတၢ်ဂံၢ်တၢ်ဘါ ခူသူၣ်ဝဲခီဖျိသးလၢကစၢ်ယွၤအိၣ် ဒ်သိးဒီးကဲထီၣ်တၢ်လၤတၢ်ကပီၤလၢ နတၢ်ဖံးတၢ်မၤအပူၤ ကဲထီၣ်တၢ်လၤတၢ်ကပီၤလၢ ဖိလံၤဒူၣ်ဖိထၢဖိအဂီၢ်ကသ့န့ၣ် ဆိၣ်ဂ့ၤဆိၣ်ဝါက့ၤအီၤ, ဆိၣ်ဂ့ၤဆိၣ်ဝါက့ၤပှၤလၢအဘၣ်ထွဲဒီးဒူၣ်ဖိထၢဖိကိးဂၤဒဲး ပှဲၤစ့ၢ်ကီးဒီးတၢ်သူၣ်ခုသးခုဒီးသူၣ်ပှ့ၤသးညီကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပထံၣ်ဘၣ်လၢမိၢ်တၢ်အိၣ်ဖှိၣ်တဖုအံၤန့ၣ် ခဲအံၤန့ၣ် ပထံၣ်ဘၣ်လၢဖိမုၣ် အဝဲဖိမုၣ်အ့စၢ်နံၣ်နီၢ်ကစၢ်ဒၣ်ဝဲ ကိးမုၢ်ဂီၤဒဲးန့ၣ် အဝဲမၤလၤမၤကပီၤနၤလၢ မၤလၤမၤကပီၤနၤလၢဘၣ်ဃးလၢဘၣ်ကွၢ်ထွဲစ့ၢ်ဖီကဟီၣ်သ့ၣ်တဖၣ်လီၤ. အဃိသတးန့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲနီၢ်ကစၢ်ဒၣ်ဝဲ အိၣ်လၢမုၢ်လိၣ်ဘိအဆၢကတီၢ်လီၤ. ဟ့ၣ်ဒံးပူၤဖျဲးဒီးတၢ်လ့တၢ်ပစီအလွဲၢ်ကလုာ်ကလုာ်မ့ၢ်မ့ၢ်ကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ် စဲးဖီကဟၣ်လၢ အဝဲဘၣ်ကွၢ်ထွဲန့ၣ်န့ၣ် ဆိၣ်ဂ့ၤက့ၤစဲးဖီကဟၣ်သ့ၣ်တဖၣ်အံၤ, စဲးဖီကဟၣ်တၢ်ဖိတၢ်လံၤခဲလၢာ်ကဘၣ်လီၤဘၣ်စး, ကကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢယွၤလၤကပီၤအဃိသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပသရၣ်မုၣ်လၢအဒ့ဒၣ်နီၢ်ကစၢ်ဒၣ်ဝဲ, ပဝဲၢ်မုၣ်နီၢ်ကစၢ်ဒၣ်ဝဲ, အဝဲဟ့ၣ်လီၤသးလၢနတၢ်ဖံးတၢ်မၤအပူၤလီၤ. အဃိသတးန့ၣ် ကသးခုဝဲလၢနတၢ်ဖံးတၢ်မၤအပူၤ ထီဘိလၢတၢ်အိၣ်မူအပူၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ် ပထံၣ်ဘၣ်လီၤ လၢ ပထံပကီၢ်တဘ့ၣ်အံၤန့ၣ်န့ၣ် မ့ၢ်ပထံပကီၢ်လၢ တၢ်သဘံၣ်သဘုၣ်အိၣ်ထီၣ်အသးမျိုးမျိုးကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပဘၣ်အိၣ်လၢတၢ်ပျံၤတၢ်ဖုးလီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပအိၣ်ဘၣ်လၢတၢ်သဘျ့ ပမၤလၤမၤကပီၤဘၣ်ဒံးနၤ ပစံးဘျုး ဘၣ်ဒံးနၤ ပဟဲဘၣ်လၢနသရိာ်စီဆှံလၢတၢ်သဘျ့အဃိ ပစံးဘျုးကစၢ်ယွၤအဘျုးဖးဒိၣ်မးလီၤ. ခါဆူညါ ပကဟဲဘၣ်ဂ့ၤန့ၢ်လီၤဒိၣ်န့ၢ်အလီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလၢကစၢ်ကဆှၢခီဖျိပှၤန့ၣ်တက့ၢ်. ခဲအံၤန့ၣ် ပထံၣ်ဘၣ်လီၤ တၢ်သဘံၣ်သဘုၣ်န့ၣ်အိၣ်ထီၣ်အသးတပူၤလိာ်ပူၤလိာ်, အဃိသတးန့ၣ် ကစၢ်ယွၤဧၢ, နမ့ၢ်ပၢ်တဂၤလၢသ့တၢ်လၢာ်နၢၤတၢ်ကီလီၤ. အဃိသတးန့ၣ် နကမၤဘၣ်လီၤဖီဒ့က့ၤ တၢ်လၢထံကီၢ်တဘ့ၣ်အံၤ အတၢ်ဟူးတၢ်ဂဲၤ အတၢ်တဘၣ်လီၢ်ဘၣ်စးသ့ၣ်တဖၣ်အံၤခဲလၢာ်ခဲဆ့, ဒီးတဘျီဃီန့ၣ် ပှၤလၢအအိၣ်လၢတၢ်ဘၣ်မိၣ်ဘၣ်မး ခီဖျိလၢထံကီၢ်တဘၣ်လီၢ်ဘၣ်စးအဃိသတးန့ၣ် သးသမူအါဖျၢၣ်န့ၣ် ယူာ်ထီၣ်ကွံာ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ဟံၣ်ဖိဃီဖိ ဒူၣ်ဖိထၢဖိလၢအအိၣ်လီၤတဲာ်သ့ၣ်တဖၣ်န့ၣ် ကအိၣ်လၢတၢ်သူၣ်မုာ်သးမုာ်အပူၤလီၤ. အဃိသတးန့ၣ် နကမၤမံမၤမုာ်အဝဲသ့ၣ်တဖၣ်အံၤအသူၣ်အသးကိးဂၤဒဲး, နကဟ့ၣ်အီၤတၢ်သူၣ်မံသးမုာ် တၢ်သူၣ်မုာ်သးမုာ် ခီဖျိသးလၢနအိၣ်ကသ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ဒီးတဘျီဃီန့ၣ် ပှၤလၢအကပၢထံပၢကီၢ်သ့ၣ်တဖၣ်အံၤန့ၣ် သုတမ့ၢ်ပှၤဟီၣ်ခိၣ်ဖိအတၢ်ဃုထၢတဂ့ၤ, ကမ့ၢ်ကစၢ်တၢ်ဃုထၢ, ဒီးကပၢတၢ်ဒ်တၢ်ဘၣ်ကစၢ်ယွၤအသးနီၢ်နီၢ်, ဒီးကပၢတၢ်လၢတၢ်အဲၣ်တၢ်ကွံ, ကပၢတၢ်လၢတၢ်မၤလၤမၤကပီၤကစၢ်ယွၤ, ဒီးပကသ့ၣ်ညါက့ၤကစၢ်ယွၤလၢ ပတၢ်အိၣ်မူအပူၤကိးဒံနီၢ်ဂၤဒဲးဒီး သးသမူအါဖျၢၣ်န့ၣ် သုတလီၤမၢ်ကွံာ်တဂ့ၤအဂီၢ်န့ၣ်, သုတလီၤမၢ်ကွံာ်လၢတၢ်အၢတၢ်သီအပူၤတဂ့ၤအဂီၢ်န့ၣ် ကစၢ်ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, မုၢ်ဂီၤနၣ်ရံၣ်အံၤ တလါညါအံၤန့ၣ် ပှၤလၢအချုးန့ၢ်ကဒီး တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်အံၤကိးဂၤဒဲး, ကစၢ်သးဘိဧၢ, နကဆိၣ်ဂ့ၤဝဲက့ၤအတၢ်အိၣ်ဖျဲၣ်ဆၢက့ၤန့ၣ် ကဟဲစိာ်န့ၢ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဟဲစိာ်န့ၢ်အီၤတၢ်သူၣ်မံသးမုာ် တၢ်သူၣ်မံသးမုာ် တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, ခါဆူညါချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤ အဂီၢ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ဆိၣ်ဂ့ၤဝဲက့ၤပှၤလၢအချုးန့ၢ်ကဒီး တၢ်ဖျီ အတၢ်ဒိးတ့ဒိးဖျီအဆၢကတီၢ် အနံၣ်သ့ၣ်တဖၣ် အလါသ့ၣ်တဖၣ်အံၤန့ၣ် ပၢ်ဧၢ, နာ်သပှၢ်ကတၢၢ်လၢအဝဲသ့ၣ်တဖၣ်အံၤန့ၣ် ကဟဲစိာ်န့ၢ်အီၤ တၢ်ဒိးတ့ဒိးဖျီ အဝဲသ့ၣ်တဖၣ်န့ၣ် ကဟဲစိာ်န့ၢ်အီၤတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤလၢတၢ်အိၣ်မူအပူၤသ့ၣ်န့ၣ် ဆိၣ်က့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, မိၢ်တၢ်အိၣ်ဖှိၣ်တဖုအံၤန့ၣ်န့ၣ် သုတကဲထီၣ်တၢ်ကဆူးကဆှဲအဂီၢ်တဂ့ၤန့ၣ် ကစၢ်ကမၤဃူမၤဖိး, ကစၢ်ကကဲထီၣ်စ့ၢ်ကီးမိၢ်တၢ်အိၣ်ဖှိၣ်တဖုအံၤန့ၣ် ခိၣ်နၢ်, ဒီးကကဲထီၣ်စ့ၢ်ကီး ခိၣ်နၢ်လၢလၢပှဲၤပှဲၤဒီးကမၤဃူမၤဖိးတၢ်အိၣ်ဖှိၣ်သ့ၣ်တဖၣ်အံၤ ကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးတၢ်စူၢ်က့ၤနာ်က့ၤကစၢ်လၢ သူၣ်ကံၢ်သးလဲပူၤန့ၣ် ကလၢပှဲၤဝဲကသ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ပသ့ၣ်ညါလီၤ ပှၤလၢအအိၣ်ဖျဲၣ်ဆၢက့ၤ တလါညါအံၤန့ၣ် ပှၤလၢအကအိၣ်ဖျဲၣ် မိၢ်သ့ၣ်တဖၣ်န့ၣ် ကအိၣ်ဖျဲၣ်ထီၣ်အလါအံၤန့ၣ်န့ၣ် ပသ့ၣ်ညါ နကဆိၣ်ဂ့ၤဝဲက့ၤ အဝဲသ့ၣ်တဖၣ်ကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤကိးဒံနီၢ်ဂၤဒဲးကသ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. သ့ၣ်ညါလီၤ တဂီၤညါအံၤန့ၣ် ဖိစၢ်ဒီမါဝၤခံဂၤန့ၣ် ကက့ၤလီၤဆူပသ့ၣ်လီၤ. အဃိသတးန့ၣ် ကစၢ်ကဆှၢအီၤ, ကစၢ်ကဒုးပူၤဖျဲးအီၤဒီးသိလ့ၣ်အတၢ်ဟးဂူာ်ဟးဂီၤ, ကစၢ်ကလဲၤတၢ်ဒီးကလဲၤတၢ်ဂ့ၤဂ့ၤဘၣ်ဘၣ်, ကတဲာ်ကတီၤန့ၢ်အီၤသိလ့ၣ်အဂ့ၤကတၢၢ်လၢအဂီၢ်ဒီး ကလဲၤက့ၤတုၤဘၣ်ဂ့ၤဂ့ၤဘၣ်လၢအတၢ်က့ၤတုၤဒီး ကပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤနဘျုးနဖှိၣ်လၢလၢပှဲၤပှဲၤလၢတၢ်အိၣ်မူအပူၤသ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ပၢ်ဧၢ, ပသ့ၣ်ညါလီၤ ပဒီပုၢ်ဒီဝဲၢ်ပိာ်သ့ၣ်နီၣ်ထီၣ်ဘၣ်ဒံးထံကီၢ်ပှၤကလုာ်သ့ၣ်တဖၣ်အံၤ, အဝဲဘၣ်အိၣ်လၢတၢ်ကီတၢ်ခဲအပူၤ, ဘၣ်အိၣ်လၢတၢ်ဃ့ၢ်မှံဟးဖျိး တၢ်သးဝံၤလီၤဒိအပူၤလီၤ. အဃိသတးန့ၣ် ယွၤကစၢ်ကဆိၣ်ဂ့ၤဝဲက့ၤဘၣ်အီၤလၢလၢပှဲၤပှဲၤ, ကစၢ်ကလူးစီဆှံကသူၣ်ဒၢဝီသရံးဘၣ်အီၤ, ကစၢ်သးဘိ လၤကပီၤကအိၣ်ဖျါထီၣ်အဂီၢ်န့ၣ် ယွၤဧၢ, မ်နကမၤစၢၤဘၣ်စ့ၢ်ကီး နကအိၣ်ပိာ်မၤစၢၤဘၣ်အီၤလၢလၢပှဲၤပှဲၤလၢတၢ်အိၣ်မူအပူၤသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ပိာ်သ့ၣ်နီၣ်ထီၣ်ဘၣ်ဒံး ကယဲၢ်ပှၤလၢအဘၣ်နးဘၣ်ဖှီၣ်ဘၣ်ကီဘၣ်ခဲ ဘၣ်မိၣ်ဘၣ်မးဘၣ်ဆူးဘၣ်ဆါ မုၢ်ကမဲဖိဃဲ ပှၤဃ့ၢ်မှံဟးဖျိး ပှၤလၢအစိာ်တၢ်သးခုကစီၣ် ပှၤလၢအလၢဃိာ်မုၢ်ဆ့မုၢ် ပှၤလၢအလၢသ့ၣ်ခီၣ်ထံးဝၣ်ခီၣ်ထံး ပှၤလၢအအီၣ်တကုာ်အီတလၢသ့ၣ်တဖၣ်န့ၣ် အိၣ်အါမးန့ၣ်လီၤ. ပပၢ်သးဘိဧၢ, အံးလီၤကွၢ်လီၤဘၣ်နဖိမုၣ်ဖိခွါသ့ၣ်တဖၣ်ကိးဂၤဒဲးဒီး ဆိၣ်ဂ့ၤဝဲက့ၤဘၣ်အီၤ, ဒီးကမ့ၢ်နဖိမုၣ်ဖိခွါလၢ အိၣ်မူဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲဒီးမၤလၤမၤကပီၤဘၣ်နၤ ကိးဒံနီၢ်ဂၤဒဲးလၢတၢ်အိၣ်မူအပူၤသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ပိာ်သ့ၣ်နီၣ်ထီၣ်ဘၣ်ဒံး ပသ့ၣ်ညါလီၤတၢ်ဆူးတၢ်ဆါတခါအံၤန့ၣ် ဟဲထီၣ်ကဒီးလၢအသီတဘျီလံ. အဃိသတးန့ၣ် ပှၤအါဂၤ သးသမူအါဖျၢၣ်န့ၣ် လီၤမၢ်ကွံာ်ဝဲဒၣ်လၢပသ့ၣ်ညါလီၤ. အဃိသတးန့ၣ် ပၢ်ဧၢ, တၢ်ဆူးတၢ်ဆါတခါန့ၣ် ပှၤလၢအကမၤဟါမၢ်သ့န့ၣ် ပှၤလၢအမၤဟါမၢ်သ့န့ၣ်မ့ၢ်ဒၣ်နၤလီၤ. အဃိသတးန့ၣ် အံးလီၤကွၢ်လီၤ လၢနမံၤစီဆှံအဃိန့ၣ် နကမၤကဆှီထီၣ်ကွံာ်တၢ်ဆူးတၢ်ဆါတခါအံၤ ခဲလၢာ်ခဲဆ့ဒီး တဘျီဃီန့ၣ် နဖိမုၣ်ဖိခွါလၢအိၣ်လၢဟီၣ်ခိၣ်ချၢဃံန့ၣ် ကစံးထီၣ်ပတြၢၤမၤလၤကပီၤနဘျုးနဖှိၣ်ကသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ပိာ်သ့ၣ်နီၣ်ထီၣ်ဘၣ်ဒံး ပှၤလၢအမၤတၢ်သးခုကစီၣ်သ့ၣ်တဖၣ်အံၤကိးဂၤဒဲး သုတမၤဝံၤတၢ်မံၤတဂ့ၤ, မ့ၢ်တဂီၤကမၤလၢတၢ်သူၣ်အိၣ်သးအိၣ်နီၢ်နီၢ်, ဒီးကမၤဝဲလၢတၢ်ဘၣ်နသးနီၢ်နီၢ်, ဒီးသုတမၤထဲတၢ်ဘၣ်သးတဂ့ၤ, ကမၤလၢတၢ်ဘၣ်နသးနီၢ်နီၢ်ဒီး နကဟ့ၣ်စိဟ့ၣ်ကမီၤဒီး နဘီနမုၢ်နလၤနပီၤဒိၣ်ထီထီၣ်အဂီၢ်သ့န့ၣ် ဆိၣ်ဂ့ၤဝဲက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ပိာ်သ့ၣ်နီၣ်ထီၣ်ဘၣ်ဒံး ပှၤလၢအဖံးအီၣ်မၤအီၣ်ဒီးတဂၤတမံၤတဂၤတမံၤ, ဒီးပသ့ၣ်ညါလီၤစ့ၢ်အတၢ်ဖံးတၢ်မၤကိးဂၤဒဲး နကဟံးထီၣ်ကွၢ်ထီၣ် နကဟံးလီၤကွၢ်လီၤက့ၤဘၣ်အီၤလၢလၢပှဲၤပှဲၤ, ဒ်သိးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤကိးဒံနီၢ်ဂၤဒဲး အိၣ်သဒၢလၢနမဲာ်ညါတသ့ဘၣ်. နဖိမုၣ်ဖိခွါလၢအဖံးအီၣ်မၤအီၣ်ဒီးစံးတၢ်ဖံးတၢ်မၤတဂၤတမံၤတဂၤတမံၤန့ၣ် နကဆိၣ်ဂ့ၤဆိၣ်ဝါက့ၤဘၣ်ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး ကမၤလၤမၤကပီၤနၤလၢအတၢ်အိၣ်မူအပူၤကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဒီးကစၢ်ဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒ် ပသ့ၣ်ညါလီၤခဲအံၤ လံာ်စီဆှံကၠိဒီးတီၤကၠိသ့ၣ်တဖၣ်န့ၣ် တအိးထီၣ်ဒံးအသးဒံးဘၣ်. နကဝံသးစူၤဒီးအိးထီၣ်က့ၤန့ၢ်အီၤလၢအဆိအချ့ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ဒီးသူၣ်က့သးပှၢ်လၢအိၣ်လၢမုၢ်ထူၣ်ပှၢ်တီၤကတီၢ်သ့ၣ်တဖၣ်အံၤန့ၣ် ပၢ်ဧၢ, တဘျီဘျီန့ၣ်ဂံၢ်ဘါတလၢတပှဲၤဒ်သးစၢ်ခါဘၣ်. အဃိသတးန့ၣ် နကဟ့ၣ်အီၤတၢ်ဂံၢ်တၢ်ဘါခူသူၣ်ဟဲခီဖျိသးလၢနအိၣ် ဒ်သိးကဟဲထီၣ်တၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ်နီၢ်နီၢ်ကသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤနဖိမုၣ်ဖိခွါလၢအိၣ်လၢထံဂုၤကီၢ်ဂၤ လၢအဝဲသ့ၣ်တဖၣ်န့ၣ် အဝဲမၤစၢၤဘၣ်မိၢ်တၢ်အိၣ်ဖှိၣ်တဖုအံၤ အိၣ်ဝဲစ့ၢ်ကီးန့ၣ်လီၤ. အဃိသတးန့ၣ် ယလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဟံးထွဲကွၢ်ထွဲဘၣ်အီၤ လၢအတၢ်ဖံးတၢ်မၤလၢအတၢ်အိၣ်တၢ်ဆိးအပူၤ လၢအတၢ်လဲၤတၢ်က့ၤအပူၤန့ၣ် နကဟံးထွဲကွၢ်ထွဲဘၣ်ကိးဒံနီၢ်ဂၤဒဲးဒီး နကဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဒီးလၢနဖိမုၣ်ဖိခွါလၢအဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်ကိးဂၤဒဲး တၢ်လၢအလိၣ်ဒီးတၢ်လၢအကြၢးဒီးသ့ၣ်တဖၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ်. နကဝံသးစူၤမၤလၢမၤပှဲၤန့ၢ်က့ၤအီၤလီၤ. နကမၤလၢမၤပှဲၤန့ၢ်က့ၤအီၤ အတၢ်မိၣ်န့ၢ်သးလီသ့ၣ်တဖၣ်အံၤကိးဒံနီၢ်ဂၤဒဲးကသ့န့ၣ် ဆိၣ်က့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပကအိၣ်ဃ့နၤဝံၤဒီး တၢ်လိၣ်ဒီးပဝဲသ့ၣ်တဖၣ်န့ၣ် တဂၤတမံၤတဂၤတမံၤန့ၣ် အိၣ်သဒၢလၢနမဲာ်ညါတသ့ဘၣ်. ဒ်တၢ်လိၣ်ဒီးပဝဲသ့ၣ်တဖၣ်ဒီးတၢ်ကြၢးပဝဲသ့ၣ်တဖၣ်န့ၣ် ဝံသးစူၤဒီးမၤနကမၤလၢမၤပှဲၤန့ၢ်ပှၤလၢအဆိအချ့န့ၣ်တက့ၢ်. ပကအိၣ်ဃ့နၤဝံၤဒီး မုၢ်တနၤညါအံၤ ဒ်နဆှၢတ့ၢ်ပှၤအသိးန့ၣ် မုၢ်တနံၤညါအံၤန့ၣ် ပၢ်ဧၢ, ပအးလီၤပမုၢ်နံၤလၢနစုပူၤလံ. ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်ပှၤ, ဒီးအံးထီၣ်ကွၢ်ထီၣ်ကတဲာ်ကတီၤန့ၢ်ပှၤနဘျုးနဖှိၣ်လၢလၢပှဲၤပှဲၤ, ဂီၤတၢ်ဃ့တၢ်လၤကဟဲစိာ်န့ၢ်ပဝဲဒူၣ်ဖိထၢဖိတဂၤဘၣ်တဂၤတဒူၣ်ဘၣ်တဒူၣ်, တၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ် တၢ်သူၣ်မုာ်သးမုာ် ဒီးတၢ်အိၣ်မူအသီ ဒီးကမ့ၢ်တၢ်အိၣ်မူလၢလၢပှဲၤဒီးတၢ်ဘၣ်နသးနီၢ်နီၢ်ကသ့န့ၣ် ဆိၣ်က့ၤပှၤ ထဲလၢယ့ၣ်ၡူးခရံာ်ကစၢ်မံၤအဃိ, ဃ့ထီၣ်ဒီးသးကညီၤလၢနၤလီၤ ပပၢ်သးဘိစီဆှံယွၤပကစၢ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤကဘၣ်တၢ်ပာ်စီဆှံအီၤတက့ၢ်. မ်နမုၢ်နံၤမ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢကျဲစ့ၢ်ကီး ဖဲတၢ်ဘၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤဒ်ပျၢ်ဂီၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်ပှၤလၢတၢ်အံးတၢ်သီပူၤန့ၣ်တက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသု, မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်, ဒီးမ်ယွၤပာ်ထီၣ်မဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိး, လၢပှၤကညီဟ့ၣ်တသ့, လၢကယဲၢ်မ့ၢ်တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ်ပညါအဲၣ်ဖီ လၢဘၣ်ကွၢ်ဆၢၣ်မဲာ်ဒီးခိၣ်သၣ်ဃံဆါနးနးကလဲာ်အံၤ ကစၢ်စိကမီၤကမၤဘျါက့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤလၢတလါညါအံၤခဲလၢာ် ကစၢ်ယွၤကဟ့ၣ်အီၤတၢ်မုၢ်လၢ်အသီလၢကလဲၤတၢ်ဒီးကစၢ်ယွၤ, ဒီးဒ်လၢမူခိၣ်အသိးတၢ်ကမၤအသးလၢပထံပကီၢ်တဘ့ၣ်အံၤ, ဒီးယွၤအတၢ်အဲၣ်ကမၤပှဲၤက့ၤဟံၣ်ဒူၣ်ဃီထၢကိးဒူၣ်ဒဲး ကစၢ်ခရံာ်ကဘ့ၣ်က့ၤဟံၣ်ခိၣ်, ဟံၣ်ဖိဃီဖိပူၤတၢ်မုာ်တၢ်ပၢၤကပၢတၢ်, ဒ့ကိကမၤဂီၤ တၢ်ကီတၢ်ခဲလၢအိၣ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, တၢ်ဖံးတၢ်မၤတၢ်ကီတၢ်ခဲ ပှၤဘၣ်ဆူးဘၣ်ဆါခဲလၢာ်တနံၤညါအံၤ လၢတၢ်ထုကဖၣ်မ့ၢ်ဂ့ၤ, တၢ်အဂ့ၢ်အကျိၤခဲလၢာ်လၢပပာ်ထီၣ်လၢကစၢ်ယွၤအမဲာ်ညါအံၤန့ၣ် ပကၢၢ်တံၢ်အီၤ ထဲဒၣ်လၢပှၤတစၤရ့းဖိယ့ၣ်ၡူးခရံာ်အမံၤန့ၣ်, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံ တၢ်ရ့လိာ်မုာ်လိာ်ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ, အတၢ်ဃူတၢ်ဖိး, ဒီးတၢ်ဒိးအးလီၤဆိတနံၤအံၤ တၢ်ဒုၣ်တၢ်အီၣ်တၢ်ထုကဖၣ်, ဒီးယွၤအပှၤမုၣ်ကိးဒံနီၢ်ဂၤဒဲးအိၣ်လၢကစၢ်ခီၣ်ထံးမဲာ်ညါလၢတဂီၤညါအံၤလၢတၢ်ဘူၣ်တၢ်ဘါစးထီၣ်လၢ Dumfries ပဝဲလၢအိၣ်လၢတၢ်သရိာ်စိမိၤပူၤမ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤ, လၢ Zoom meeting သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်မူဘၣ်ဒါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ